ယၤလၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. ဆိန့ၣ်ကဖးထီၣ်လံာ်စီဆှံတဆၢမ့ၢ်ဝံၤဒီး အတံၤစတဲထူပၢ်ကအိးထီၣ်န့ၢ်ပှၤလၢတၢ်ဘါန့ၣ်လီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပပၢ်သးဘိစီဆှံယွၤလၢမူခိၣ်ဧၢ, စံးဘျုးစံးဖှိၣ်ဘၣ်ယွၤနၤဒိၣ်နီၢ်မး, တလါညါအံၤ, ဒီးတလါညါ ဆၢထၢၣ်လၢလါသီခံတသီတုၤလၢတနံၤညါအံၤ လၢအမ့ၢ် 12 သီတသီ, ဒုးညါလၢပလဲၤခီဖျိဘၣ်လၢနတၢ်အံးတၢ်ကွၢ်တၢ်ပၢတၢ်ဆှၢ, ဒီးတဟါဘၣ်တဟါပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒ်အမ့ၢ်လ့တၢ်တၢ်ဘူၣ်တၢ်ဘါ, ဒီးပဟဲပာ်ဖှိၣ်ထီၣ်ဘၣ်ဒံးပသးလၢနတၢ်လုၢ်ဟံၣ်ပူၤ, လၢတၢ်သူၣ်တဖျၢၣ်ဃီသးတဖျၢၣ်ဃီဒီးပစံးဘျုးနၤလီၤ. ပပၢ်ကစၢ်ယွၤဧၢ, ပကွၢ်ကဒါက့ၤအဘူးကတၢၢ်ပတနၤညါအံၤ, ပသ့ၣ်ညါလၢနအိၣ်ဒီးပှၤလၢပတၢ်မံတၢ်ဂဲၤ, ဒီးနဒုးချုးန့ၢ်ကဒီးပှၤမုၢ်နံၤတနံၤညါအံၤ, ပဝဲလၢအဟဲထီၣ်လၢနတၢ်လုၢ်ဟံၣ်ပူၤ ကိးဒံကိးနီၢ်ဒဲး, ပသ့ၣ်ညါလၢပပှဲၤဒီးနီၢ်ခိတၢ်ဂံၢ်တၢ်ဘါ, တၢ်ဆူၣ်ချ့ဃဲဒီးပစံးဘျုးနၤလီၤ. ဒီးပစံးဘျုးဘၣ်ယွၤကစၢ်ဒိၣ်အါလၢ မုၢ်တဟါညါအံၤ ဒ်ပဝဲလၢအမ့ၢ် ပှၤမၤလိပတၢ်ကလုၢ်ကထါသ့ၣ်တဖၣ်, ဒ်သရၣ်ဒိၣ်တၢ်ရဲၣ်တၢ်ကျဲၤ, ဒီးပစံးဘျုးဘၣ်ယွၤ ဒီးပစံးဘျုးဘၣ်သရၣ်ဒိၣ်လၢကတဲာ်ကတီၤန့ၢ်ပှၤ တၢ်ဘံၣ်တၢ်ဆိၣ်ဂ့ၤ တၢ်ဆၢကတီၢ်တၢ်ခွဲးတၢ်ယာ်လၢပဒိးန့ၢ်ဘၣ်လၢမုၢ်တဟါညါအံၤ, လၢပကမၤလၤကပီၤဘၣ်နၤလၢနတၢ်လုၢ်ဟံၣ်ပူၤအဃိဒီး ပစံးဘျုးဘၣ်ယွၤကစၢ်ဒိၣ်အါစ့ၢ်ကီးန့ၣ်လီၤ. ပပၢ်ကစၢ်ယွၤဧၢ, ပတၢ်ဘူၣ်ထီၣ်ဘါထီၣ်နၤလၢဆၢကတီၢ်နၣ်ရံၣ်ခဲကနံၣ်အံၤ, အဲၣ်လီၤကွၢ်ဒီးပှၤလၢတၢ်ပီးတၢ်လီလၢပကစူးခးအီၤတမံၤလၢ်လၢ်လၢအမ့ၢ်မ့ၣ်အူဖးဆါ, ဒုးပူၤဒုးဖျဲးလၢတၢ်ဟးဂူာ်ဟးဂီၤ, ဒီးပတၢ်ဘူၣ်တၢ်ဘါ စးထီၣ်လၢခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်, ဒ်န့ၣ်အသိးပဝဲလၢ ပှၤလၢအဒ့န့ၢ်ပှၤတၢ်, ဒီးအရၤလီၤန့ၢ်ပှၤတၢ်ကစီၣ်, ဒီးလၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး, ပဆိၣ်ဂ့ၤဆိၣ်ဝါဘၣ်အီၤကိးဒံကိးနီၢ်ဒဲး, ကစၢ်ကဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါ, ဒီးဆူၣ်ချ့လၢလၢပှဲၤပှဲၤတဂၤဘၣ်တဂၤ, လၢအလီၢ်ကျဲသန့ၤဒၣ်ဝဲစ့ၢ်ကီးန့ၣ်တက့ၢ်. ဒ်န့ၣ်အသိး လၢဆၢကတီၢ်နၣ်ရံၣ်ခဲကနံၣ်, ပဝဲလၢအဘူၣ်သကိးဘါသကိးနၤသ့ၣ်တဖၣ် လၢစဲးချၢန့ၣ်ဒီး Facebook လၢစံ YouTube ကိးဒံကိးနီၢ်ဒဲး, ပနၣ်ရံၣ်မုၢ်နံၤမုၢ်သီတၢ်ဆၢကတီၢ် မ့ၢ်တဒ်သိးလိာ်အသးဘၣ်ဆၣ်သရၣ်က့ဒီး, နကလုၢ်ကထါလၢပနၢ်ဟူအီၤလၢ ဖးဒီးဆၢကတီၢ်နၣ်ရံၣ်ခဲကနံၣ်, ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါ, ဒီးပဝဲကိးဒံကိးနီၢ်ဒဲး တၢ်ဆိၣ်ဂ့ၤတမံၤဃီ ကလီၤဘၣ်ဒၣ်ဝဲလၢပလိၤကသ့ဒၣ်ဝဲအဂီၢ်န့ၣ်, ဆိၣ်ဂ့ၤပှၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, ပတၢ်ဟဲဘူၣ်ထီၣ်ဘါထီၣ်နၤလၢဆၢကတီၢ်နၣ်ရံၣ်ခဲကနံၣ်, နကလုၢ်ကထါလၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်စီဆှံလၢအဘၣ်တၢ်ဆှၢထီၣ်အီၤ, ဒီးတၢ်သူၣ်ဝံၣ်သးဆၢလၢအမ့ၢ်တၢ် သးဝံၣ်စံးထီၣ်ပတြၢၤနၤခံယုၢ်တယုၢ်, ဒီးကမ့ၢ်ဒၣ်ဝဲ တၢ်ဘျုးတၢ်ဆိၣ်ဂ့ၤ လၢပဝဲကိးဒံကိးနီၢ်ဒဲး ကကဲထီၣ်ဒၣ်ဝဲ နီၢ်သး နီၢ်ခိနီၢ်သးတၢ်ဂံၢ်တၢ်ဘါလၢပှဲၤလၢပပူၤ, ဒီးပဝဲလၢ နၢ်ဟူတၢ်ကိးဒံကိးနီၢ်ဒဲး ပဒိးန့ၢ်ဖံးဃာ်, ပမ့ၢ်ဟဲကလီဘၣ်ဆၣ်သနာ်က့ဒီး ပတၢ်က့ၤလီၤန့ၣ် သးမုၢ်စီဆှံ ကအိၣ်ဒၣ်ဝဲလၢပပူၤကိးဒံကိးနီၢ်ဒဲးအဂီၢ်န့ၣ်, ဆိၣ်ဂ့ၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, ပနၣ်ရံၣ်တၢ်ဆၢကတီၢ် တၢ်ခဲလၢာ်ခဲဆ့လၢအအိၣ်လီၤတဲာ် ပဒိးအးလီၤက့ၤ လၢကစၢ်ခီၣ်ထံးလ့ၤလ့ၤဆ့ဆ့န့ၣ်လီၤ. ပၢၤဃာ်ပူၤပူၤပှၤ, မၤစၢၤဘၣ်ပှၤ, ဒုးပူၤတဖျဲးစ့ၢ်ကီးပှၤလၢ မုၣ်ကီၤလံၢ်တၢ်လ့ပစီ ကလံၤတၢ်မၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်တၢ်ဘိၣ်မံၤအဃိ, ပဃ့ထီၣ်တၢ်လၢနၤဒီးပစံးဘျုးက့ၤနၤလီၤ. တၢ်ဒိၣ်တၢ်ထီကတၢၢ် ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်တံၤလၢအိးထီၣ်န့ၢ်ပှၤတၢ်ဘါန့ၣ်လီၤ. ခဲအံၤ ပှၤလၢကဖးခိးဆၢန့ၢ်ပှၤလံာ်စီဆှံလၢနီၢ်ဟ့ၣ်ဘျုးဖီန့ၣ်လီၤ. ပကဖးခိးဆၢသကိးလံာ်စီဆှံ မၢ်ကူးအဆၢဒိၣ် 5 ဆၢဖိ 1 တုၤလၢ 20, မၢ်ကူးအဆၢဒိၣ် 5 ဆၢဖိ 1 တုၤလၢ 20. ဒီးဟဲဝဲဆူပီၣ်လဲၣ်ဝၣ်ဘါခီ, ဆူပှၤကဒါရၣ်ဖိအကီၢ်လီၤ. အဝဲန့ၣ်အိၣ်ဝဲဆိးဝဲလၢလိပူၤ, ဒီးပှၤစၢဃာ်အီၤလၢထးသွဲဒၣ်လဲာ် တသ့ဘၣ်နီတဂၤဘၣ်. ဒီးအိၣ်လၢလိပူၤဒီးလၢကစၢၢ်ကလိလၢမုၢ်နံၤ, ဒီးမုၢ်နၤထီဘိ, ဒီးကိးပသူထီၣ်ဒီးဂဲၤလီၤအသးလၢလၢၢ်လီၤ. ဒီးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, တၢ်ထီကတၢၢ်ယွၤအဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးယၤဒီးနၤမ့ၢ်မနုၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး, ယဃ့ကညးနၤလၢယွၤအမဲာ်ညါလီၤ. ဒီးသံကွၢ်အီၤ, နမံၤမ့ၢ်ဒ်လဲၣ်. ဒီးစံးဘၣ်အီၤ, ယမံၤမ့ၢ်လ့ကူၣ်လီၤ. အဂ့ၢ်ဒ်အံၤ, ပမ့ၢ်အါဒူလီၤ. ဒီးထိၣ်တဖုဖးဒိၣ်အီၣ်အဆၣ်လၢကစၢၢ်အလိၤဖဲန့ၣ်, ဒီးယ့ၣ်ၡူးဒုးလဲၤအီၤတကီၢ်ခါလီၤ. ဒီးတၢ်နါတဖၣ်ဟးထီၣ်ကွံာ်, ဒီးလဲၤနုာ်ဝဲလၢထိၣ်တဖၣ်အပူၤ, ဒီးထိၣ်တဖုန့ၣ်ဃ့ၢ်စံၣ်လီၤလၢကၢၢ်ဖးထီအလိၤဆူပီၣ်လဲၣ်ပူၤ, ဒီးအိၣ်ဝဲ 2000 ဃၣ်ဃၣ်, ဒီးလီၤအုၣ်သံကွံာ်ဝဲလၢပီၣ်လဲၣ်ပူၤလီၤ. ဒီးဟဲဝဲဆူယ့ၣ်ၡူးအအိၣ်, ဒီးထံၣ်ဘၣ်ပှၤလၢတၢ်နါလ့ကူၣ်အိၣ်တ့ၢ်လၢအလိၤတဂၤန့ၣ် ဆ့ၣ်နီၤဒီး ဃုတၢ်သိၣ်တၢ်ဒီးအသးဂ့ၤထီၣ်က့ၤ, ဒီးအသူၣ်ပျံၤအသးဖုးဝဲတကူၣ်သ့ၣ်လီၤ. ဒီးပှၤတဖၣ်န့ၣ် ဃ့ကညးယ့ၣ်ၡူး ဒ်သိးအကဟးထီၣ်ကွံာ်လၢအထံအကီၢ်လီၤ. ဒီးတဒုးအိၣ်အီၤဘၣ်, မ့မ့ၢ်စံးဘၣ်အီၤ, က့ၤက့ၤဆူနဟံၣ်, ဆူနတံၤနသကိး, ဒီးဖဲဒၣ်ကစၢ်မၤနၤဒီးသးကညီၤနၤန့ၣ် စံးဘၣ်တဲဘၣ်အဝဲသ့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. စံးဘျုးဘၣ်နီၢ်လၢဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. ခဲအံၤန့ၣ် ပဝဲကမျၢၢ်ခဲလၢာ် ပကဂဲၤဆၢထၢၣ်သးဝံၣ်သကိး ထါသးဝံၣ်အသီ 185, ထါသးဝံၣ်အသီ 100 185. မးန့ၣ်လီၤ. ခဲအံၤန့ၣ် ပက့ၤလီၤဂ့ၤတၢ်ဆၢကတီၢ်လၢသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ်ခရံာ်တၢ်ဃူတၢ်ဖိး ပၢၤပဝဲကစၢ်ဖိမုၣ်ဖိခွါကိးဂၤဒဲး, ဒီးမ်ခရံာ်အသူၣ်အသး ကအိၣ်ဝဲဒၣ် လၢပဝဲသ့ၣ်တဖၣ်လၢပတၢ်လဲၤခီဖျိတနံၤဘၣ်တနံၤ, ပကမ့ၢ်ပှၤလၢအလဲၤတၢ်ခီဖျိယွၤအသးပၢပှၤကိးဂၤဒဲးန့ၣ်တက့ၢ်. တဟါညါအံၤ ယအိၣ်လၢတၢ်မဲာ်ညါဒီးယသ့ၣ်နီၣ်ထီၣ်က့ၤဝဲဒၣ် ယမိၢ်အတၢ်ကတိၤတထံၣ်, လၢခဝ့ၡၢၣ်တဘျီန့ၣ် သးလဲၤ, ဒီးပှၤဟ့ၣ်သးမူဒါန့ၣ်မ့ၢ်ဒၣ်တၢ်မနုၤလဲၣ်န့ၣ်, သးဘၣ်ဘါထုကဖၣ် ဘၣ်လဲၤဖးယံၤကံ အါထီၣ်လၢလၢၢ်ဒိၣ်, ဒီးဘၣ်လဲၤလၢခဝ့ၡၢၣ်ဖးယံၤကံ ဘၣ်လဲၤဘါထုကဖၣ်အဃိန့ၣ်, သရၣ်ဒိၣ်အီနၢ်ညိၣ်ဖဲန့ၣ်အခါပၢၢ်လီၤဆ့ၣ်နီၤန့ၣ် တဲဝဲဒၣ်, ဟ့ၣ် ကနၣ်ယၤ သရၣ်မုၣ်တၢ်ထုကဖၣ် ကကနးနး, အဝဲဒၣ်ကဟဲဘါထုကဖၣ်ဘၣ်အဂီၢ်န့ၣ်, ဘၣ်ဟဲဝဲဒၣ်ဖးယံၤကံလီၤ. အဃိသတးန့ၣ် ကနၣ်ယၤ ကကနးနး ဆိုတော့ ဘၣ်မနုၤအဃိယဘၣ်က့ၤတဲတၢ်အံၤလဲၣ်န့ၣ်, ပဝဲသ့ၣ်တဖၣ်ဒ်သိးပကဘါဘၣ်ယွၤ, အဃိယတဲခ့ခရံာ်တၢ်အိၣ်ဖှိၣ်လၢဘါယွၤန့ၢ်န့ၣ်သထ့လီၤ. ဘၣ်မနုၤလဲၣ်ဆို တနံၤတနံၤ ပဝဲၢ်ခွါခိၣ်တိာ်ဖိ ပပုၢ်ဒ့ခွါသရၣ် ရွှေသ့ၣ်တဖၣ် တကီတကီဘၣ်လဲၤတၢ်စံၣ်, တၢ်စံၣ်ဒ်သိးကမၤန့ၢ်သိ, ဒီးခီဖျိလၢမ့ၣ်အူအိၣ်နာ်က့လၢအဂံၢ်စၢ်ဒီးတဘျီတဟဲဘၣ်အဃိန့ၣ်, ပဝဲသ့ၣ်တဖၣ်ခဲအံၤ ပကဘါယွၤ ခီဖျိလၢပကနာ်ကစၢ်အကလုၢ်ကထါလီၤတံၢ်လီၤဆဲး, အဂ့ၢ်ဒ်လဲၣ်, မ့ၢ်တၢ်တခါလၢခဲအံၤ ပကဘါဘၣ်ယွၤ, ဒီးပကအိၣ်ဒီးတၢ်ရ့လိာ်မုာ်လိာ်န့ၣ်, ပှၤတနီၤနီၤဘၣ်ဟ့ၣ်တၢ်ဆၢကတီၢ်ဖးအါကံန့ၣ်အဃိန့ၣ်လီၤ. အဃိန့ၣ် တဟါညါအံၤန့ၣ် ပစံးဘျုးကစၢ်ယွၤ, ဒီးပစံးဘျုး Bible Study Group သ့ၣ်တဖၣ်, ဒီးတဟါညါယွၤအပှၤဂီၢ်မုၢ်သ့ၣ်တဖၣ်လီၤ. တဟါညါအံၤတၢ်ဂ့ၢ်ခိၣ်သ့ၣ် လၢပအဲၣ်ဒိးမၤလိဒီးဟံးန့ၢ်သကိးအီၤလၢလံာ်မၤကူး, ဒ်မုၢ်ကပဖးခီဆၢတ့ၢ်ဝဲဒၣ်ဖဲအဆၢဖးဒိၣ် 5 1 တုၤလၢ 20 န့ၣ်, တၢ်ဂ့ၢ်ခိၣ်တီလၢပအဲၣ်ဒိးဟံးန့ၢ်န့ၣ် မ့ၢ်ဝဲဒၣ်ခရံာ်ဟဲဆီတလဲ ပတၢ်စံၣ်စိၤတဲစိၤ, ခရံာ်ဟဲဆီတလဲ ပတၢ်စံၣ်စိၤတဲစိၤလီၤ. တနံၤညါအံၤ ပကကွၢ်က့ၤဝဲဒၣ် လံာ်စီဆှံတဆၢအံၤ အတၢ်မ့ၢ်တၢ်, ပကကွၢ် ပကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် လဲၤခီဃာ်ဝဲဒၣ်ပီၣ်လဲၣ်လပီ, ဒီးအပျဲၢ်အဘီၣ်သ့ၣ်တဖၣ်ဒုးသ့ၣ်ညါဝဲ, အဝဲသ့ၣ်အကစၢ်လၢအပုၢ်ဝဲအခံန့ၣ် ဒူဝဲဒၣ်ကလံၤ ဒီးလပီသ့ၣ်တဖၣ် အတၢ်ဒိကနၣ်မးအကလုၢ်န့ၣ်လီၤ. ဘၣ်ဆၣ်ဖဲအဝဲသ့ၣ်လဲၤခီဝဲဒၣ်ဆူပီၣ်လဲၣ်ဝးဘးခီ, တၢ်လီၢ်လၢအမ့ၢ်ဒၣ်ကဒါရၤ, တၢ်လီၢ်တခါအံၤတမ့ၢ်ပှၤစူၢ်က့ၤနာ်က့ၤတၢ်အိၣ်တၢ်အလီၢ်ဘၣ်, မ့ၢ်ဝဲဒၣ် ပှၤတခီဘီမုၢ်ဖိ, ပှၤတစူၢ်က့ၤတနာ်က့ၤတၢ်သ့ၣ်တဖၣ်အလီၢ်န့ၣ်လီၤ. ဒီးပမ့ၢ်ကွၢ်လၢသရၣ်တနီၤနီၤတဲဝဲဒၣ်တၢ်မနုၤလဲၣ်, တၢ်လီၢ်လၢတၢ်ဒုၣ်တၢ်ထူပၢတၢ်အဝ့ၢ်န့ၣ်လီၤ. ဘၣ်မနုၤအဃိပတဲတၢ်ဒုၣ်တၢ်ထူပၢတၢ်အဝ့ၢ်လဲၣ်န့ၣ်, ဖဲပကထံၣ်ဘၣ်ဝဲဒၣ်ပှၤတဂၤ လၢတၢ်နာ်အိၣ်ဝဲဒၣ်လၢအလိၤ, ပှၤတဂၤအံၤအတၢ်အိၣ်မူန့ၣ် ပကွၢ်ဖျါဝဲဒၣ်ဒ်လဲၣ်, အဝဲန့ၣ်တဲဝဲဒၣ် ပှၤဆှၢအီၤလၢထးနာ်က့တန့ၢ်လၢၤ, ပှၤပၢအီၤနာ်က့တသ့လၢၤ, တၢ်မုာ်ဘၣ်အီၤလၢတၢ်မနုၤလဲၣ်, လဲၤမံဝဲဒၣ်လၢအခီပူၤ, နးနးယၤယၤ ပတစ့ၢ်ကီးဘၣ်, ပှၤအမူန့ၣ်တမံလၢခီပူၤဘၣ်, ဘၣ်ဆၣ်ပှၤတဂၤအံၤတၢ်လဲၤအိၣ်ဟဲမုာ်လၢတၢ်သဝးခိၣ်, ဒီးပှၤတဂၤအံၤန့ၣ်မံဝဲဒၣ်လၢအခီပူၤ, ဒီးပှၤဆှၢဃာ်လၢထးဒီးတန့ၢ် မတၤမးမၤအီၤတနၢၤ, ဒီးမ့ၢ်တဲလၢအဖုၣ်န့ၣ်, ပှၤတဂၤအံၤန့ၣ် အဝဲဒၣ်ဂဲၤလီၤအသးလၢ လၢၢ်သ့ၣ်တဖၣ် သွံၣ်ထီၣ်ပီၢ်ယွၤဒီဂၤဒီးအိၣ်ဝဲဒၣ်လၢတၢ်သဝးခိၣ် အဃိမတၤမးမၤအီၤတနၢၤလၢၤ, ပမ့ၢ်တဲဒၣ် ပှၤပျၢ်စုပျၢ်ခီၣ်ခဲလၢာ်ခဲဆ့, မတၤမး လဲၤမၤဘူၣ်အီၤတဘူၣ်လၢၤဘၣ်, မ့ၢ်ဒၣ်တၢ်လီၤပျံၤ အလီၢ်ဖးဒိၣ်တခါ, လၢပှၤတလဲၤကနၣ်အီၤဘၣ်, ပှၤပာ်အီၤဒ်မ့ၢ်ဒၣ်တၢ်မနုၤလဲၣ်, ပှၤတဂၤလၢ မုၣ်ကီၤလံၢ်မၤနၢၤအီၤလံ, အဃိန့ၣ် တနံၤညါအံၤ ပှၤကညီန့ၣ် မၤတၢ်တဘၣ်တလိၤ တသ့အိၣ်ဒၣ်ထီဘိလီၤ. ယသ့ၣ်နီၣ်ထီၣ်က့ၤ ပတၢ်တယံာ်ဒံးဘၣ်, မၤကတနွံ ပဝဲသ့ၣ်တဖၣ် ပအိၣ်ဖှိၣ်သကိးဝဲဒၣ်, ဒီးအါတက့ၢ် 3 လါတဘျီန့ၣ် ပဝဲခိၣ်နၢ်သ့ၣ်တဖၣ်ဖဲ ပအိၣ်ထီၣ်ဝဲဒၣ်တၢ်ဆံဆဲၣ်ပူန့ၣ် ပဝဲသ့ၣ်တဖၣ် ပမၤဝဲဒၣ်တၢ်မနုၤလဲၣ်, လၢ mission အဂီၢ်န့ၣ်ထဲလဲၣ်, လၢပှၤမုၣ်ကမဲဖိဃဲထဲလဲၣ်, ဒီးအါတက့ၢ်တၢ်လၢပဝဲသ့ၣ်တဖၣ် ပဘၣ်စူးကါအီၤအါန့ၣ် မ့ၢ်ဝဲဒၣ် ပသိပှ့ၤလီၤ. ပသုကွၢ်ဝဲဒၣ် ပသရၣ်မုၣ် 3 လါ 4 လါအဂီၢ်န့ၣ် ဒ်သိးမဲာ်ညါအတၢလီၤ နကဟံးဧါ, ဟဲတလိၣ်ဘၣ်, ခ့မ့ၣ်အူဟဲမၤမၤမၤလီၤ. အဘျီပတဲ ဟ့ၣ်ဟံး တၢ်ကဟံးလီၤဆံးကိးလီၤ. အဘျီယက့ၤဆံးစါကးဝဲတၢ်ကတိၤခံ, ဒီးယက့ၤဆံးစါကးတၢ်အိၣ်သးခံ မ့ၣ်အူဒီးတဟဲ, သိဒီးတအိၣ်, ဆိန့ၣ်ယဆံးစါ အဝဲဟံးကးဝဲထဲဒ်ကရၢဝဲဒၣ်ဒ်လဲၣ်. အဃိသတးန့ၣ် တနံၤအံၤပဝဲသ့ၣ်တဖၣ် ပအိၣ်ဖှိၣ်ဃာ်ကၢ်ကၢ်နးနး, ဒီးပ 1 လါအဂီၢ် 3 လါအဂီၢ် ပကမၤတၢ်မနုၤလဲၣ်, ဘၣ်ဆၣ်က့လွဲစီ တမ့ၢ်ထဲပထံပကီၢ်တဘ့ၣ်ဘၣ်, တၢ်လီၢ်ကိးတီၤဒဲးလီၤ. အက့ပှၤဘၣ်ကွၢ်ဆၢၣ်မဲာ်ဒီး တၢ်လၢပှၤကညီထိၣ်အီၤဒွးအီၤတသ့လၢၤဘၣ်. အဃိန့ၣ် ပထံၣ်ဘၣ်ဝဲဒၣ် ပှၤကညီန့ၣ် အဝဲသ့ၣ်ဂံၢ်စၢ်ဘါစၢ်သ့, ဒီးပက့ပထံၣ်ဘၣ်လၢပှၤတဂၤအံၤစိၤ မတၤမၤမၤတသ့လၢၤ. ပှၤပျၢ် free အိၣ်လၢတၢ်သွၣ်ခိၣ်, အိၣ်လၢခီပူၤ, မတၤမၤမၤအီၤတနၢၤ. အဃိန့ၣ် တနံၤညါအံၤ ပှၤဒံၣ်စါသ့ၣ်တဖၣ် မ့ၢ်အိၣ်ဘၣ်ဖုးလၢပဒူၣ်ပထၢပူၤန့ၣ်, တနံၤညါအံၤ ပကဆိကမိၣ်က့ၤ ကစၢ်ခရံာ် လၢအဟဲဝဲဒၣ်လၢဟီၣ်ခိၣ်အံၤန့ၣ်, တနံၤညါအံၤ အဝဲဒၣ်အတၢ်တိာ်ဖးဒိၣ်န့ၣ်မ့ၢ်ဒၣ် ဟဲလၢအဖိလၢအဝဲဒၣ် ပၢနုာ်တ့ၢ်သးသမူသ့ၣ်တဖၣ်လၢမုၣ်ကီၤလံၢ်စၢဃာ်အီၤန့ၣ်, ဟဲဒ်သိးကဆီတလဲကွံာ်ဝဲဒၣ် အဝဲသ့ၣ်တၢ်စံၣ်စိၤတဲစိၤန့ၣ်လီၤ. အဃိပမ့ၢ်ကွၢ်လံာ်စီဆှံတတီၤ ဖဲ 2 ပ့းတရူး အဆၢဖးဒိၣ် 1 ဆၢဖိ 9 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်မနုၤလဲၣ်. 2 ပ့းတရူး အဆၢဖးဒိၣ် 1 ဆၢဖိ 9 ဖဲန့ၣ် လံာ်စီဆှံဖိ လၢဒုးသ့ၣ်နီၣ်ထီၣ်က့ၤပှၤတတီၤ, 2 ပ့းတရူး အဆၢဖးဒိၣ် 1 ဆၢဖိ 9 န့ၣ်ဒ်လဲၣ်. အဂ့ၢ်ဒ်အံၤ, ပှၤလၢတၢ်န့ၢ်တဖၣ်တအိၣ်ဘၣ်န့ၣ် မ့ၢ်ပှၤမဲာ်ဘျီၣ်, ဒီးတထံၣ်ဘၣ်တၢ်အယံၤဘၣ်, ဒီးသးပ့ၤနီၣ်လၢအဒိးကဆှီထီၣ်အသး လၢအတၢ်ဒဲးဘးလီၢ်လံၤန့ၣ်လီၤ. အခီပညီန့ၣ် တနံၤအံၤပဝဲသ့ၣ်တဖၣ် လၢကစၢ်ခရံာ်ဟဲဒီးသ့စီကွံာ်ပှၤဝံၤလံ, မၤလၢမၤပှဲၤက့ၤပှၤ, တနံၤညါအံၤဟဲဒီးဆီတလဲပတၢ်စံၣ်စိၤတဲစိၤသ့ၣ်တဖၣ်ခဲလၢာ်ခဲဆ့အံၤန့ၣ်, အါတက့ၢ် တနံၤအံၤဖျါသးလၢ မၤသးဒ်သိးပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ ပဆိကမိၣ်လီၤဒံးတၢ်ပသးလၢတၢ်မနုၤလဲၣ်. ပမ့ၢ်ပှၤသ့ၣ်တဖၣ်လၢ တကြၢးဒံးဒီးခရံာ်ဘၣ်, ဒီးပအိၣ်ဒံးဒီးတၢ်ကအုကစွါ, ပအိၣ်ဒံးဒီးတၢ်ဂံၢ်စၢ်ဘါစၢ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပကမၤလိသကိး တၢ်ဂ့ၢ်ဖိဖုၣ်ဖုၣ်ဖိသၢထံၣ် လၢလံာ်စီဆှံတတီၤအံၤအတၢ်မ့ၢ်တၢ်န့ၣ်လီၤ. တၢ်ဂ့ၢ်တၢတထံၣ်, ခရံာ်ဟဲစိာ်န့ၢ်ပှၤအတၢ်မုၢ်လၢ်လၢာ်ဆူ ဒုးအိၣ်ထီၣ်တၢ်မုၢ်လၢ်လီၤ. မျှော်လင့်ခြင်းမဲ့သော လူအားလုံးအတွက် ခရစ်တော်က မျှော်လင့်ခြင်းကို ယူဆောင်လာပေးသော ဘုရားဖြစ်တယ်. ဟးဒီးဆၢကတီၢ်နၣ်ရံၣ်အံၤ, ပဝဲလၢအိၣ်လၢကစၢ်မဲာ်ညါကိးဂၤဒဲး, တနံၤညါအံၤ တၢ်စၢဃာ်ပှၤ, တၢ်မၤတံာ်တာ်ပှၤ အိၣ်အါမံၤအါမျိုးတုၤဒၣ်လဲာ်, ပဝဲသ့ၣ်တဖၣ်တဘျီဘျီန့ၣ် ပအိၣ်မူက့ၤလၢဟီၣ်ခိၣ်တဘ့ၣ်အံၤ, မၤအသးလၢပအိၣ်က့ၤတမုာ်ဘၣ်. မၤကပျဲဘါယွၤလၢဟံၣ်တဖျၢၣ်, ပသရၣ်မုၣ်တဂၤပာ်ဖျါတၢ်ထံကပၤတဲလဲၣ်, ပၢ်တဂၤဘၣ်ဝဲဒၣ်ခး cancer တူၢ်ဝဲတပ့ၤလၢၤဘၣ်, စိာ်ထီၣ်ဝဲဒၣ်ပျံၤတဘိ လၢကလဲၤမၤကတၢၢ်လီၤတၢ်အိၣ်မူန့ၣ်လီၤ. ဘၣ်ဆၣ်အလံၤဖိထံၣ်ထွဲအီၤ, ဒီးအဝဲဒၣ်တုၤခဲအံၤထံးမူဘၣ်ဒံးဝဲန့ၣ်လီၤ. ပသ့ၣ်ညါဝဲဒၣ် တနံၤညါအံၤ ပှၤတနီၤနီၤအိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အံၤ တၢ်တမုာ်ဘၣ်လီၤဘၣ်. တနီၤနီၤမၤကတၢၢ်လီၤတၢ်အိၣ်မူသ့ၣ်တဖၣ်အဆၢကတီၢ်န့ၣ်, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တနံၤညါအံၤတဘၣ်ကွၢ်တၢ်ဖျါလၢခိတဂ့ၤ. တဘၣ်ကွၢ်တၢ်ဖျါလၢခိတဂ့ၤ. ပကကွၢ်ဖဲ 1 စီၤပၤ ဆၢဖးဒိၣ် 17 န့ၣ်, တနံၤညါအံၤပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤ ပှ့ၤက့ၤပှၤလၢအသွံၣ်စီဆှံ, ဒီးအဝဲဒၣ်အဲၣ်ဒိးဆှၢပှၤ, ဒီးမ့ၢ်အဲၣ်ဒိးလဲၤတၢ်လၢပမဲာ်ညါအဃိန့ၣ် ပမ့ၢ်ကွၢ်ဖဲလံာ် 1 စီၤပၤ အဆၢဖးဒိၣ် 17 မ့ၢ်န့ၣ် ပကထံၣ်ဘၣ်တၢ်မနုၤလဲၣ်. ဝံအ့လံယၤ, တၢ်သၣ်ဝံၤလီၤဒိအိၣ်ထီၣ်လၢထံတအိၣ်ဘၣ်, တၢ်ဃ့ထီၣ်, ဒီးကစၢ်ယွၤတဲအီၤ လၢလဲၤဆူဝ့ၢ်ဖိဆံးဆံးဖိ, 17, ပမ့ၢ်ကွၢ်ဝဲဒၣ် အဆၢဖိ 10 န့ၣ်, အီၤလဲၤ, စီၤကစၢ်ယွၤမၢအလဲၤတၢ်အံၤန့ၣ် ဘၣ်သ့ၣ်သ့ၣ်တၢ်သၣ်ဝံၤလီၤဒိအဃိန့ၣ် ဘၣ်သ့ၣ်သ့ၣ်အဝဲကဆိကမိၣ်ဝဲလီၤ. ကမ့ၢ်ပှၤထူးပှၤတီၤတဂၤအိၣ်လီၤ. ကမ့ၢ်ပှၤလၢအအီကုၢ်အီပှဲၤတဂၤအိၣ်လီၤ. ဘၣ်ဆၣ်ပမ့ၢ်ကွၢ်ဝဲဒၣ်ဖဲ 1 စီၤပၤ 17 အဆၢဖိ 10 တၢ်လၢအထံၣ်ဝဲန့ၣ် တမ့ၢ်ဒ်အဆိကမိၣ်တၢ်ခဲလၢာ်ဘၣ်. အဃိတနံၤညါအံၤ နထံၣ်တၢ်လၢအခိ မ့ၢ်တလီၤပလိာ်ဒီးနတၢ်ဆိကမိၣ် တဘၣ်ဆိကမိၣ်လၢကစၢ်ယွၤမၤတသ့လၢၤဘၣ်တဂ့ၤ. ဖဲပထံၣ်ဘၣ်ဝဲဒၣ်, ဒီးဂဲၤဆၢထၢၣ် ဒီးလဲၤဝဲဆူစၤရဖးသး ဘၣ်မနုၤလဲၣ် လၢနထံကျိလီၤသံလံန့ၣ်, စီၤ ဒီထက်ကောင်းတဲ့နေရာများ ရောက်သွားမလား, အဝဲဆိကမိၣ်ဝဲဒ်န့ၣ်. ဖဲထံၣ်ဝဲဒၣ်လဲၤဆူဝ့ၢ်အပဲတြီန့ၣ် ကွၢ်ကွၢ် ပှၤမုၣ်ကမဲတဂၤအိၣ်ဖဲန့ၣ် ထၢထီၣ်သ့ၣ်မုၢ်ဒ့, မၤတလဲၤန့ၣ်လၢကရၢၢ်ပူၤန့ၣ်ထံၣ်ဝဲ, မုၣ်ကမဲတဂၤအံၤဂၤအဆၣ်စံယိဒိၣ် ဖျါရှဲၡိးဒီးခဲလၢာ်ခဲဆ့လီၤ. ပှၤထၢထီၣ်သ့ၣ်မုၢ်ဒ့နထံၣ်, နအိၣ်လၢဝ့ၢ်အတြဲၤဒ်လီၤနထံၣ် ပှၤတဂၤအံၤ အပိာ်စၢ် ထၢထီၣ်သ့ၣ်မုၢ်ဒ့, ဝံၤဒီးအါ တမ့ၢ်အီၤမုၢ်, ထၢထီၣ်သ့ၣ်မုၢ်ဒ့လၢအမ့ၢ်ဒၣ် တၢ်အီၣ်လၢခံကတၢၢ်, အအံၤအီၣ်ဝဲမ့ၢ်ဝံၤဒီး ခဲမုၢ်ဆ့ၣ် အဝဲဒီးဖိခွါအံၤန့ၣ် တၢ်အီၣ်တအိၣ်လၢၤဘၣ်, လၢာ်လံ, အဝဲပှၤကိးလၢတၢ်မနုၤလဲၣ်, တၢ်အီၣ်လၢခံကတၢၢ်. အဃိမ့ၢ်ကွၢ်ဝဲဒၣ်လၢဝံအမဲာ်ဒ် မ့ၢ်ကက့ၤသံကွၢ်ကစၢ်, ယလိပ်စာကမၣ်ဟီ မ့ၢ်စၤရဖးသး အိၣ်ဒံးဝဲအလီၢ်တဂၤတခါအခါတခါဒံးဧါ, မ့ၢ်တၢ်တခါလၢပဘၣ်ဆိကမိၣ်. အဃိန့ၣ် ဘၣ်သ့ၣ်သ့ၣ် သးဒ်အံၤစ့ၢ်ကဟဲနုာ်လီၤလီၤ. ဘၣ်ဆၣ်တနံၤအံၤတၢ်လၢပှၤစူၢ်က့ၤနာ်က့ၤတၢ်, ယမၤလိန့ၢ်တၢ်ဂံၢ်တၢ်ဘါလၢသရၣ် Billy Graham အပျဲၢ်တဂၤဟဲဝဲဒၣ်ဆူအအိၣ်ဒီးတဲဝဲဒၣ်, လံာ်စီဆှံကွဲးဝဲဒၣ်, စီၤယိၤနါအိၣ်လၢညၣ်အၢဖၢပူၤ 3 သီန့ၣ် တသံဘၣ်, တၢ်တခါအံၤယုၢ်တံၢ်တအိၣ်ဘၣ်. အဃိတနံၤအံၤတမ့ၢ်ပမူလၢယုၢ်တံၢ်ဘၣ်ဝဲ တၢ်လၢကစၢ်ယွၤအဖိန့ၣ် မ့ၢ်ပှၤသ့ၣ်တဖၣ်လၢကစၢ်ယွၤမၤလီၤကမၢကမၣ်ကိးဂၤဒဲးလီၤ. တၢ်လီၤကမၢကမၣ်လီၤကိးဂၤဒဲးလီၤ. ဖဲန့ၣ်အဝဲတဲဝဲဒၣ်ဒ်လဲၣ်, လံာ်စီဆှံကွဲးဝဲဒၣ် စီၤယိၤနါအိၣ်လၢညၣ်အၢဖၢပူၤ, အဃိလံာ်စီဆှံကွဲးအဃိယနာ် လံာ်စီဆှံမ့ၢ်ကွဲးဝဲဒၣ်လၢ ညၣ်အိၣ်လၢစီၤယိၤနါအဟၢဖၢပူၤ မ့ၢ်လၢလံာ်စီဆှံကွဲးအဃိယနာ်, မ့ၢ်ယွၤအကလုၢ်ကထါအဃိယနာ်လီၤ. တနံၤညါအံၤပဝဲသ့ၣ်တဖၣ် ပသးဒ့ဒီ လၢကစၢ်ယွၤအကလုၢ်ကထါအဖီခိၣ်လၢာ်လံဧါ. တနံၤညါအံၤကစၢ်ယွၤ လၢအၢၣ်လီၤတၢ်ဒီးထိၣ်ဖှံဖိ, လၢအၢၣ်လီၤတၢ်ဒီးဘၣ်ယိၣ်တၢ်တဂ့ၤ. တနံၤညါအံၤဝဲပကွၢ်တၢ်မၤအသး ပထံၣ်လီၤမုၣ်ကမဲအဆၣ်စံယိ, ဖဲန့ၣ်တဂၤ မ့ၢ်ပစံးတၢ်ကၢ်လံဧါ. ဘၣ်ဆၣ်ဝံ ဒ်ကစၢ်ယွၤတဲအီၤအသိးလီၤ. လၢပှၤတဂၤအံၤကဘၣ်ဆိၣ်ဂ့ၤအဂီၢ်န့ၣ် တဲဝဲဒၣ်, ထံၣ်ဝဲဒၣ်မုၣ်ကမဲတဂၤအံၤ ဒီးတဲဝဲဒၣ်ဒ်လဲၣ်, ဟဲစိာ်န့ၢ်ယၤထံတခွး, အဝဲဃ့တၢ် တမ့ၢ်တၢ်အကီဘၣ်န့ၣ်, ဘၣ်ဆၣ်တုၤတၢ်တအိၣ်န့ၣ်ဖးကီ, တၢ်တအိၣ်န့ၣ်ဖးကီ. အဃိယသ့ၣ်နီၣ်ထီၣ်က့ၤ ယပၢ်ကွၢ်တၢ်အိၣ်ဖှိၣ်လၢလၢၢ်ဒိၣ်, လဲၤဘါယွၤလၢဟံၣ်တဖျၢၣ်, မုၢ်ဂၤတဂၤန့ၣ် ဟဲဘါယွၤဝံၤလၢမုၢ်ဂၤတဂၤန့ၣ် ဟ့ၣ်အီၤလံ, အမနီၤဒ်တမ့ၢ်အီၤလၢအဝဲဒၣ်ဟး အဘါယွၤဒီးအမံထံၣ်အီၤတၢ်မၤလၢတဘၣ်နီတမံၤ, မုၢ်ဂၤတဂၤဟ့ၣ်လီၤလံာ်ဒၢ, ဟဲက့ၤ ဟဲက့ၤလၢဟံၣ်ဒီးအပၢ်န့ၣ် မၤတမ့ၢ်တဘျီဘျီ မၤတကွၢ်ပာ်ဒၣ်ဝဲဒၣ်လၢ video ပူၤန့ၣ်, အဘျီလီၢ်ခံတနံၤမုၢ်ဂၤတဂၤဟဲဃ့, သရၣ်သရၣ်, မနၤကယံာ်နၤလံာ်ဒၢန့ၣ် နဖးအီၤလံဧါ. ယဖးဒံးဘၣ်ဝဲမုၢ်, သရၣ်ဝံသးစူၤလီၤ, မနၤက့ၤနဲဘၣ်ယတူၢ်တူၢ်နီတမံၤ, အဃိယဟ့ၣ်လီၤနၤလၢလံာ်ဒၢအလိၣ်လီၤ. တဲဝဲမ့ၢ်ဧါ, နသးဟံးက့ၤ, ဖ န့ၣ်တၢ်ယသ့ၣ်နီၣ်ထီၣ်က့ၤဒီး တဘျီဘျီဝဲသ့ၣ်တဖၣ်ဃံးမနုၤညါကွၢ် တဘျီဘျီန့ၣ်ဃံးမနုၤညါ, ဟ့ၣ်လီၤလီၤလံာ်ဒီးအလိၣ်ဒီး မ်အသရၣ်ဒီးအပျဲၢ်အီၤန့ၣ် နၢ်ပၢၢ်ဒီးအကၠီစိၤ ပြဿနာတအိၣ် ဒီးဝံၤဒ်တဘျီဒ်အန့ၣ်ခါဒ်ယပာ်, လဲၤဘၣ်လၢဟံၣ်တဖျၢၣ်န့ၣ်, ပှၤဟ့ၣ်လီၤလံာ်ဒၢတဟဲက့ၤ, အခံတနံၤဟဲလီၤ, သရၣ်ဝံသးစူၤဟ့ၣ်က့ၤယၤလံာ်ဒၢလၢမနၤကန့ၣ် ယဟ့ၣ်နၤ, ဘၣ်မနုၤ, ယဟ့ၣ်ဘၣ်နၤလၢယဝၤကွဲးန့ၢ်ယၤလံာ်ဟီ, ယဖိခွါပာ်ဆှၢန့ၢ်ယၤလံာ် ယဟ့ၣ်ဘၣ်နၤအဃိသတး ယသးတလဲက့ၤ, ဆိန့ၣ်တနံၤအံၤပဝဲသ့ၣ်တဖၣ် တၢ်အိၣ်သးသ့ၣ်တဖၣ်ဃံနကွၢ်, တၢ်စံးတဖျ့, နမံကွၢ်လၢနမဲာ်, ဘၣ်ဆၣ်တနံၤအံၤတၢ်လၢပှၤစူၢ်က့ၤနာ်က့ၤတၢ်န့ၣ် တလဲၤတၢ်လၢတၢ်ထံၣ်ဘၣ်, လဲၤတၢ်လၢ တၢ်နာ်န့ၣ်လီၤ. မၤကတနံၤ, ယမ့ၢ်မၤတဘ့ၣ် ယဆီယံာ်လီၤတၢ်နဒွးဒွးဒွးဘျီ အဝဲအစ့ကၠီထီၣ်နကွၢ်တရှဲလၢၤ, အဘျီယလဲၤလၢမြန်မာစဲးဘျီ ယတဲယၤ, လဲၤန့ၢ်ယၤမြန်မာတခါအံၤ တဲတဲ ဟံးဃာ်အ design, ဒီးလဲၤန့ၢ်ယၤခဲဘျီ, ယက့ၤဘါယွၤမ့ၢ်ဝံၤဘျီ, ယကဟဲက့ၤထီထီၣ်က့ၤ, တဲဒၣ် အဲ့လိုမရဘူးလေ, မြန်မာတော့ ထားခဲ့ရမယ်, ဒီးမြန်မာထားခဲ့ ကျွန်တော်က ဘာနဲ့ သွားကြည့်မလဲ, တဲအဆိ မြန်မာတစ်ခုခု ယူသွား, အဘျီယဟဲက့ၤစီၤမြန်မာတဘ့ၣ် လၢယကွၢ်အီရှဲဖးဒိၣ်ညါ ဘၣ်ဆၣ်ပြဿနာထီၣ်ဒၣ်လၢတၢ်မနုၤလဲၣ်, ယလဲၤဘၣ်ယၤလၢဟံၣ်, ယကွၢ်လံာ်တဖျါဒီတဖျၢၣ်, ဖဲလီၤယမၤလိတၢ် အိ ပှၤတနီၤနီၤနကွၢ်လၢအပျ့ၤဘၣ်အစံးပျ့ၤ, ဒီးဒီးမြန်မာ နာ်က့ အကွၢ်တၢ်မနုၤမးတဖျါဘၣ်အဃိ တနံၤအံၤပဝဲသ့ၣ်တဖၣ် ပဟဲဘါယွၤန့ၣ် မ့ၢ်ပကွၢ်တၢ်လၢခိဧါ, နကွၢ်တၢ်လၢနီၢ်သး, နမ့ၢ်ဟဲကွၢ်လၢခိဒ်ကဒ်သိးဖိသၣ်တဂၤဟဲဘါယွၤ, တဲအဘါယွၤခဲတနံၤအံၤတလဲၤဘါလၢၤယၤ, ယဟဲဘါယွၤပှၤတနီၤပိာ် phone, ပှၤတနီၤဂဲၤလိာ်ကွဲ, ပှၤတနီၤမံခ့, ပှၤတနီၤနီၤန့ၣ်တစိတ်ဝင်စား, အဃိယဟဲဘါယွၤန့ၣ် အာရုံတဒုဘၣ်. ဖဲန့ၣ်ဘျီလီၢ်ခံတနံၤန့ၣ် အပာ်ယီၤထံခွါတဘ့ၣ် တဲဖိမုၣ်, အဟံးစီၤထံခွါတဘ့ၣ်, တရံးတၢ်ဘါယွၤတခါအံၤတဂီၢ်, အပာ်က့ၤနၤတိၢ်တပီၢ်, အဘျီတၢ်က့ၤအီၤတိၢ်တပီၢ်ဘျီ စီၤထံခွါတဘ့ၣ်န့ၣ်, ပာ်တရံးဝဲတၢ်ဘါယွၤတခါအံၤတဂီၢ် ကွၢ်တၢ်မနုၤမးတချုး, ခီဖျိလၢတၢ်မနုၤလဲၣ်, ဘၣ်ဝဲတဲအထံကလီၤလဲၣ်ဘျီ ကွၢ်လီၤအထံတခွါဘျီန့ၣ် ဟဲက့ၤတုၤဘျီတဲ အပၢ်တလီၤလဲၣ်နီတစဲးဘၣ်, ယၤဒိၣ်တပီၢ်, ဖဲန့ၣ်အပၢ်တဲဖိခွါ အဲဖိမုၣ်, မုၢ်ဂၤနထံၣ်ဖိသၣ်လၢဂဲၤလိာ်ကွဲဒီး ယထံၣ်တချုး, နထံၣ်ပှၤမံဒံးဧါ, တထံၣ်ဘၣ်, နထံၣ်ပှၤပိာ် phone ဒီး တထံၣ်ဘၣ်, ဖိမုၣ်ဧၢ, ပၢ်အဲၣ်ဒိးတဲနၤအံၤလီၤ, နဟဲလၢကစၢ်ယွၤအအိၣ်န့ၣ်, ကွၢ်ဒၣ် ကစၢ်ယွၤလၢနီၢ်သးလီၤ, တဘၣ်ကွၢ်တၢ်လၢခိတဂ့ၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တနံၤအံၤလံာ်စီဆှံဒ်သိၣ်လိယၤဒ်လီၤ, ဒီးယဲဒၣ်က့ယနၢ်ပၢၢ်ဒုး ယသိၣ်လိလီၤပသးဒ်လီၤ. တနံၤအံၤသရၣ်ဒိၣ်တဂၤဆဲးယၤဖိ တဲသရၣ်ဧၢ အက့န့ၣ် ပသးမၤဒၣ်ခွ့ဆၢ တၢ်မၤလိတခါ ဟဲသိၣ်လိစ့ၢ်, ဘၣ်လဲၤသိၣ်လိဒၣ်, တၢ်အိၣ်ဖှိၣ်ပူၤ နီၢ်တၢ်အိၣ်ဖှိၣ်ဖိသ့ၣ်တဖၣ် တၢ်မူထီၣ်လၢသိၣ်လိသရၣ် ယလဲၤသိၣ်လိဧါ ယသိၣ်လိတဘူၣ်ဘၣ်, ဘၣ်မနုၤလဲၣ်စိၤ လၢယဃိမတၤဘၣ် တဘျုးထံဒံးဘၣ်, တဲဒၣ်ဒ်န့ၣ်ဒ်တမ့ၢ်အီၤဘၣ်, တဆီတဆီဒ်ကမၤသး နာ်က့လီၤ. ပကွၢ်နကါ နမၤန့ၣ် နမၤသပှၢ်ပှၢ်, ယတဲသရၣ်ဧၢ, ကလီၤဂာ်ဒီးမ့ၢ်မၤလၢမုၢ်ကယဆီတဘ့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် နကွၢ်လိလၢခိန့ၣ် အဆင်ပြေဘၣ်ဆၣ်လံ နကွၢ် အါဆံးပၢ်ဆံးစၢ်တိၢ်နီတခါလီၤ. ဘၣ်ဆၣ်အဝဲဒၣ်ဒ်တဟံၣ်ဖိဃီဖိ ကစၢ်ယွၤမၢလီၤ တဘျီကစၢ်ယွၤမၢလီၤတၢ်န့ၣ် ပဆိကမိၣ်လၢပဂီၢ် ဘၣ်ဆၣ်တဘျီဘျီန့ၣ် ကစၢ်ယွၤမၢလီၤတၢ်လၢအလၤကပီၤကအိၣ်ဖျါပဝဲသ့ၣ်တဖၣ် ပသးပ့ၤနီၣ်. အဃိတနံၤအံၤန့ၣ် တဘျီဘျီန့ၣ် တၢ်လၢနသးလီမ့တမ့ၢ်န့ၣ် သ့ၣ်ညါကစၢ်ယွၤအဲၣ်ဒိးမၤတၢ်လၢအလၤကပီၤ လံတဂၤကသံလီၤ. နဲနတသံဒံးဘၣ်. အဃိန့ၣ်ဘၣ်မနုၤလဲၣ်, အဝဲလဲၤဝဲဒၣ်ဒီးတဲဝဲဒၣ်, ဟ့ၣ်အထံတခွါ, ဒီးအဝဲစီၤထံ, ဖဲအဝဲလဲၤဝဲဒၣ်တဲန့ၣ်, မၤစ့ၢ်ကီးကိၣ်ဘ့ၣ်ဘၣ်ဆိလၢယဂီၢ်တဘ့ၣ်, ဖဲလီၤတၢ်တဂၤအံၤတၢ်ဘၣ်လံ. အဃိသတးယတဲ တနံၤအံၤတၢ်နါအိၣ်လီၤထဲ မုၢ်ကတၢ်နါလ့ၤကူၣ်တဂၤအပူၤတမ့ၢ် တၢ်နါအိၣ်လၢပဝဲသ့ၣ်တဖၣ်ကိးဂၤဒဲးပူၤလီၤ. တၢ်အၢထီၣ်ဆဲးဆ့လီၤ. အခဲအံၤတဲဖိသၣ်တဂီၤ ပကသိၣ်လိသုယူကလံး, မ့မ့ၢ်ပုၢ်ဒ့ခွါတသိၣ်လိလၢအဒိၣ် ယကသိၣ်လိအဆံးလၢတနၢ်ပၢၢ်တၢ်နီတမံၤဒံး, ဒီးစ့ဃဲၤလီၤတနၢ်ပၢၢ်တၢ်နီတမံၤ, ယကတိၤတၢ်ဒီးတနၢ်ပၢၢ်ကျိာ်နီတဂၤ ဟဲလၢကီၢ်သ့ဒၢတနီၤ, ဟဲဝဲဒၣ်လၢလ့တံၢ်တနီၤ, ဟဲဝဲဒၣ်အိၣ် နကတိၤတၢ်ဒီးနကွၢ်လီၤနမဲာ်, အဘျီယတဲဆွဲပျၢ်ယၤယူကလံးလံခီ, အဝဲသ့ၣ်ဟဲဆွဲယူကလံးလံ ပှၤဒ့လၢအပျံၤဖီခိၣ် အဝဲသ့ၣ်ဟဲဆွဲန့ၢ်လၢထးဖီခိၣ် ကိးဒဲးဒဲးမ့ၢ်နဒ့လၢထးဖီခိၣ်ကသီၣ် အဃိန့ၣ်တၢ်အသီ မ့ၢ်တၢ်တခါလၢဖးကီညါ, အခဲအံၤန့ၣ်ဖဲဖးကီညါ, စီၤတဲဒၣ်မလဲၣ်, မၤဆိ, တဲန့ၣ်တဂၤတဲမလဲၣ်, တၢ်မနုၤမးတအိၣ်, အိၣ်ဒၣ်ပဒီဖိမိၢ်ခံဂၤန့ၣ် အအံၤဘီၣ်အီၣ်ဝံၤဒီး ခဲမုၢ်ဆ့ၣ်န့ၣ် ဘၣ်ဘၣ်လီၤ, တၢ်မနုၤမးတအိၣ်လၢၤဘၣ်. ဘၣ်ဆၣ် ဒ်နတဲအသိး မၤဆိကိၣ်ဘ့ၣ်ဘၣ် ဒိၣ်ဒိၣ်ဆံးဆံး ယတတဲနၤဘၣ်, မၤဆိကိၣ်ဘ့ၣ်ဘၣ် မ့မ့ၢ် ကိၣ်လၢကစၢ်ယွၤအဂီၢ်ဒီးဝံၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤ ပျၢ်လီၤပှၤ ပာ်မူပှၤ ပာ်ပှၤလၢတၢ်လီၢ်တတီၤအံၤန့ၣ် တဘၣ်ဆိကမိၣ်လၢပဝဲသ့ၣ်တဖၣ် တၢ်ကီတၢ်ခဲဝးတရံးပှၤ ဒီးတနံၤညါအံၤ ယွၤအလၤကပီၤကဟါမၢ်တဂ့ၤ. တနံၤညါအံၤ ကစၢ်ယွၤပာ်လီၤပှၤလၢပကမူ, ဒီးပှၤလၢတၢ်မုၢ်လၢ်လၢာ်သ့ၣ်တဖၣ်အံၤ, ပကဘၣ်ပာ်ဖျါထီၣ်က့ၤခရံာ် လၢအမ့ၢ်ဟီၣ်ခိၣ်အတၢ်မုၢ်လၢ်အံၤန့ၣ်, ကဘၣ်အိၣ်ဖျါထီၣ်က့ၤလၢ ပဝဲသ့ၣ်တဖၣ်အဃိ လံာ်စီဆှံအိၣ်ဒၣ်တတီၤ, တဲဒၣ်ပှၤတခီဘီဖိသ့ၣ်တဖၣ် ဟဲယူဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဆ့နွံလီၤတဲာ်, ပျဲပပိာ်သုခံ, ပသ့ၣ်ညါလၢယွၤလၢအမူဝဲတဂၤ လဲၤတၢ်ဒီးသုလီၤ. ပှၤကဘၣ်ထံၣ်ပှၤခဲဒ်န့ၣ်, ဘၣ်ဆၣ်ပဝဲဒီးပှၤဂၤတဒ်ဂၤလီၤလီၤ တလီၤဆီကဲၣ်ဆိးဘၣ်, ဒ်သိးသိးလီၤ. အဃိန့ၣ်တနံၤအံၤ မ့ၢ်တၢ်ဂ့ၢ်တၢတခါလၢပဝဲသ့ၣ်တဖၣ် မတၤမၤတတြီမူကပှၤတဂၤ မတၤမၤတတြီစရီ ပှၤပာ်လၢသ့ၣ်လူၤ လူၤပဲာ်, တၢ်မုၢ်လၢ်တအိၣ်လၢၤဘၣ်, အိၣ်လၢတၢ်သွၣ်ခိၣ်, မံလၢတၢ်သွၣ်ခိၣ်, မတၤမၤမၤတနၢၤလၢၤဘၣ်, ပှၤပျၢ်စုပျၢ်ခီၣ်ဆၢကတီၢ်န့ၣ်, ပကကွၢ်တၢ်ဂ့ၢ်နီၣ်ဖးခံထံၣ်တထံၣ်န့ၣ်, ခရံာ်ပာ်လုၢ်ပာ်ပှ့ၤအစုတၢ်ဘၣ်တ့ကိးဂၤဒဲးအသးသမူလီၤ. တနံၤညါအံၤပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဟဲနုာ်ဝဲဒၣ်လၢ ပကထံၣ်ဝဲဒၣ် ကဒါရၤအံၤန့ၣ် ပမ့ၢ်ကွၢ်ဝဲဒၣ် အဝဲဒၣ်နုာ်ဘၣ်လီၤတခါပူၤလီၤ. ကဘီဆဲး ဒီးပှၤတဂၤဟဲ ပှၤဟဲသဂၢၢ်အီၤ face to face န့ၣ် အိၣ်ဒၣ်မုၢ်ကပှၤလၢတၢ်နါအိၣ်လၢအလိၤတဂၤ ဒီးအဝဲဒၣ်သံကွၢ်နမံၤဒ်လဲၣ်. ယမံၤလၢလ့ကူ တၢ်လၢလ့ကူဒ်ပဝဲသ့ၣ်တဖၣ် ပသ့ၣ်ညါဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ် တၢ်အါမံၤပာ်ဖှိၣ်ဒီးတၢ် မ့မ့ၢ်ဒီးရိမ့ၤသုးဖိသ့ၣ်တဖၣ် သုဖးဒိၣ်တဖုလၢပှၤအိၣ်ဂၤ 6000, ခီန့ၣ်သုးမုၢ်ဖးဒိၣ်တဖု, အဃိန့ၣ် တနံၤအံၤဘၣ်ပာ်သူၣ်ပာ်သးလၢပပူၤန့ၣ် ပှၤတဂၤအံၤ တၢ်အပူၤန့ၣ် ပှၤအိၣ်ဝဲဒၣ်သ့ၣ်ညါအဂၤ 6000 ဒ်သိး သုးဖးဒိၣ်တသုး, အဃိန့ၣ် တနံၤညါအံၤ အဝဲဒၣ်မၤလီၤအသးတနၢၤလၢၤ တၢ်မၤနၢၤအီၤတၢ်ဆှီလၢတၢ်သွၣ်ခိၣ်, ဘၣ်ဆၣ်တနံၤအံၤကစၢ်ခရံာ်ဟဲန့ၣ် တလဲၤနုာ်ဘၣ်လၢဝ့ၢ်ပူၤနီတခါဧိၤ, ဟဲထံၣ်တၢ်ဒီးပှၤတဂၤအံၤ လၢအဝဲဒၣ်ဟဲဒီး ပာ်လုၢ်ပာ်ပှ့ၤဝဲဒၣ်, ဆိဆၢကတီၢ်ဖဲန့ၣ် ရိမ့ၤန့ၣ်အဝဲသ့ၣ် အိးထီၣ်အခိၣ်သးဃံ, အဝဲသ့ၣ်သ့ လုၢ်ထီၣ်ဝဲဒၣ်လၢထီၣ်ခိၣ်, မ့မ့ၢ်ပှၤယူဒၤဖိန့ၣ် ထီၣ်ခိၣ်သးဃံန့ၣ် ထီၣ်ညၣ်န့ၣ် လုံးဝတသန့်ရှင်း, အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲပထံၣ်ဘၣ်ဝဲဒၣ် ကစၢ်ခရံာ် တဲဝဲဒၣ် နမံၤဒ်လဲၣ် လ့ကူ, ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, မၢပဟးထီၣ်လၢတၢ်လီၢ်ဂၤတဂ့ၤ, လၢန့ၣ်ထီၣ်, စီၤထီၣ်ဒု 2000, နမ့ၢ်ကွၢ်လၢစံးဘှီယဲန့ၣ် ကဲမ့ၢ်န့ၣ်ယၤ ထီၣ်ဒု 2000, ထီၣ်ဒု 2000 ဒီးပှၤတဂၤ, မ့မ့ၢ်ပဝဲစိၤ ဘၣ်သ့ၣ်သ့ၣ်ပှၤတၢ်မံသံသံပစၢ်, တၢ်အိၣ်လၢတၢ်သွၣ်ခိၣ်လၢမးတမ့ၢ်သ့ၣ်မထူန့ၣ်မထူလီၤ. ဘၣ်ဆၣ်ဖဲန့ၣ် လဲၤလဲၤနုာ်လၢတၢ်မနုၤလဲၣ်, ထီၣ်ဒု 2000, ပှၤစံးဘှီယဲကဘၣ်ဒိထဲလဲၣ်. အဃိကစၢ်ခရံာ်တလဲၤနုာ်ဘၣ်ဝ့ၢ်န့ၣ်ဒီးကဒါရၤဝ့ၢ် လဲၤနုာ်ဘၣ်လီၤတကးလီၤ, လဲၤထံၣ်ဘၣ်လီၤလၢမတၤတဂၤလီၤလဲၣ်, ပှၤတဂၤလီၤလၢမုၢ်က လ့ကူ, ဘၣ်ဆၣ်အဝဲဒၣ်လဲၤထံၣ်ဒီးပှၤတဂၤအံၤန့ၣ် ဒ်လဲၣ်. အဝဲဒၣ် သ့ၣ်ညါဝဲဒၣ်ပှၤတဂၤအံၤန့ၣ် မတၤမၤပၢအီၤတန့ၢ်ဘၣ်, ဘၣ်ဆၣ်ပှၤတဂၤအံၤ အတၢ်လုၢ်ဒိၣ်ပှ့ၤဒိၣ်လၢခရံာ်အသးသမူအံၤအိၣ်ဝဲဒၣ်လၢအပူၤအဃိန့ၣ် အဝဲဒၣ်လဲၤဒီးတၢ်မနုၤလဲၣ်, ဟီထီၣ်ကွံာ်န့ၢ်ဝဲဒၣ် တၢ်အၢတၢ်သီ. အဃိတနံၤညါအံၤ နအိၣ်လၢတၢ်လီၢ်ဖဲလဲၣ်ဂ့ၤ, တနံၤညါအံၤ ကစၢ်ယွၤလၢအအဲၣ်နၤ အဝဲဒၣ်မ့ၢ်ကစၢ်တဂၤလၢ ဟဲဆီတလဲနတၢ်စံၣ်စိၤတဲစိၤလံ. တနံၤညါအံၤတၢ်လၢမတၤမၤဟီထီၣ်တသ့ နကစၢ်ဒၣ်လဲာ် နမၤတနၢၤ အဝဲပာ်လုၢ်ပာ်ပှ့ၤပှၤ တုၤဒၣ်လဲာ် ပထံၣ်ဘၣ်ဝဲဒၣ် လဲၤနုာ်လၢကဒါရၤ, လဲၤနုာ်ဝဲတသ့ဘၣ်, ဘၣ်ဆၣ်ဟဲထံၣ်ဝဲဒၣ်ထဲပှၤတဂၤအံၤလီၤ. တမ့ၢ်တၢ်လီၢ်လၢပှၤယူဒၤဖိအကီၢ်ဘၣ်, မ့ၢ်ဝဲဒၣ်တၢ်လီၢ်လၢပှၤအဝ့ၢ်, ဘၣ်ဆၣ်ပှၤတဂၤအံၤ လၢတၢ်နးဒီးပှၤမၤတနၢၤဘၣ်အံၤန့ၣ် ခရံာ်ပာ်လုၢ်ပာ်ပှ့ၤအီၤအသိးန့ၣ် တနံၤညါအံၤကစၢ်ခရံာ် အဝဲမ့ၢ်ကစၢ်တဂၤလၢပာ်လုၢ်ပာ်ပှ့ၤ ပဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ်ဖဲယိၤဟၣ်အဆၢဖးဒိၣ် 20 အဆၢဖိ 27 န့ၣ် ဖဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဝံၤန့ၣ် အက့ၤလီၣ်ဖျးသးလၢပျဲၢ်ဘီၣ်သ့ၣ်တဖၣ်တဲဝဲဒၣ် မ်တၢ်ဃူတၢ်ဖိးဒီးသုတက့ၢ်. ဖဲန့ၣ်ကိးထီၣ်ပှၤအမံၤတဂၤ စီၤသိၤမါဧၢ, ဂဲၤဆၢထၢၣ် နတနာ်ယၤတမ့ၢ် နသးဒ့ဒီလၢဖီခိၣ်ဘၣ်. လၢစီၤသိၤမါတဂၤအံၤအဃိန့ၣ် ကစၢ်ခရံာ်ဟဲက့ၤကဒီးတဘျီ, ကွၢ်ယစုလၢ် ဒီးဘုကွၢ်ယကပၤအံၤ. ဖဲန့ၣ်စီၤယိၤနါထံၣ်ဝဲဒၣ်ကစၢ်လၢအသးလံ, ယကစၢ်ဒီးယယွၤလီၤ. ဖဲန့ၣ်စံးဝဲဒၣ်ဒ်လဲၣ်, ပှၤထံၣ်ယၤ, နထံၣ်ယၤဒီးနနာ်, ဘၣ်ဆၣ်ပှၤလၢလီၢ်ခံ ကဟဲသ့ၣ်တဖၣ်တထံၣ်ယၤဘၣ်, လၢအနာ်ဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မတၤမၤတြီ နတၢ်ဆိၣ်ဂ့ၤတသ့ဘၣ်. အဂ့ၢ်ဒ်လဲၣ်, ကစၢ်ယွၤဆိၣ်ဂ့ၤတ့ၢ်ပှၤအံၤမးက့ၤထီၣ်လၢမူခိၣ် မ့ၢ်တၢ်တခါလၢ ကစၢ်ယွၤပာ်လုၢ်ပာ်ပှ့ၤအဖိအလံၤဒိၣ်မးအဃိန့ၣ်, ပှၤလၢမတၤမၤတတြီစရီတဂၤအံၤ ကစၢ်နီၣ်ထီၣ်ဟီထီၣ်ကွံာ် ဒီးထီၣ်န့ၣ် လၢအဘျုးဒိၣ်ပှ့ၤဒိၣ် ပှၤပာ်လၤကပီၤန့ၣ် တၢ်နါသ့ၣ်တဖၣ်လဲၤနုာ်ပူၤသံစီ ကသံမစၢ် မ့ၢ်ကွၢ်ဒ်သံမစၢ် လိၣ်လီၤနသးသမူ မ့ၢ်တသံလီၤ. အဃိပာ်လုၢ်ပာ်ပှ့ၤဝဲဒၣ်အါန့ၢ်ဒ်တနံၤအံၤ ဟီၣ်ခိၣ်အစံးဘှါယံၤ ကစၢ်ယွၤပာ်လုၢ်ပာ်ပှ့ၤ ပသးသမူဒိၣ်မးန့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါဖဲန့ၣ် ပထံၣ်ဘၣ်ဒၣ်ဒ်လဲၣ်, တၢ်ဘၣ်စူးကွံာ် ဆူတၢ်န့ၢ်သါ မူခိၣ်ဘီမုၢ်, ပဖးဖဲ ပမ့ၢ်ကွၢ်ဖဲ 15, ပှၤတဂၤအံၤ မူခိၣ်လၢတၢ်နါအိၣ်လၢအပူၤတကး အီကၠံဃဲၣ်လီၤသးလၢဃဲၣ်တဂၤခံဘၣ်မလဲၣ်, အဝဲကၤဒီးအီကၠံစမါကၠးကၠးပူၤဃီဒီး ဒီးတကးဒံးဘၣ်ဆ့ၣ်နီၤလၢပှၤအသိးအကျါ, ပှၤထံၣ်အီၤပှၤကမၢကမၣ် တမ့ၢ်ဘၣ်ပှၤတဂၤအံၤ တမ့ၢ်ပှၤလၢအိၣ်လၢလိပှဲၤ မ့ၢ် တနံၤညါအံၤ ပှၤတနီၤနီၤအဂီၢ်ဒ် ဘၣ်သ့ၣ်သ့ၣ်ဆ့ၣ်နီၤဒီးခရံာ်တသ့ဘၣ်. ဘၣ်ဆၣ်မ့မ့ၢ်ကစၢ်အဖိလၢကစၢ်အသးပၢအီၤဆ့ၣ်နီၤဒီးခရံာ်သ့ကီးန့ၣ် တကးဒံးဘၣ် လီၤကမၢကမၣ်ဒိၣ်မး ဖဲ 20 န့ၣ် ဃ့ပိာ်ကစၢ်ခရံာ်အခံ, ကစၢ်ခရံာ်တဲက့ၤက့ၤ, က့ၤတဲ, တၢ်လၢယမၤနၤ ဖဲန့ၣ်အဝဲဒၣ်ဟးဝဲဒၣ်လၢမနုၤလဲၣ် ပမ့ၢ်ကွၢ်ဒၣ်ဖဲ 20 န့ၣ် အဝဲဒၣ်က့ၤဒီးတဲတၢ်သးခုကစီၣ်လၢဒ့ကပလံးအပူၤ ပပှၤခဲလၢာ်, တနံၤညါအံၤပှၤလၢတတဲဂ့ၤတၢ်နီတဘျီအိၣ်လၢတၢ်သွၣ်ခိၣ်တဲတၢ်သးခုကစီၣ်လံ. တနံၤညါအံၤဟီၣ်ခိၣ်လိၣ်တၢ်သးခုကစီၣ်, တနံၤညါအံၤ ပဝဲသ့ၣ်တဖၣ် တနံၤညါအံၤပှၤလၢဘၣ်စူးကွံာ်တဂၤအံၤ ကၤထီၣ်အီကံဒီးတကတၢၢ်ဘၣ် အဝဲတဲတၢ်သးခုကစီၣ် လၢတၢ်လီၢ်လၢအဘၣ်ထွဲဒီး အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤဒိၣ်မး, တနံၤညါအံၤ ပကဘၣ်ပာ်ဖျါထီၣ်က့ၤ တၢ်ဆိၣ်ဂ့ၤလၢအဘၣ်ပှၤ ဆူပှၤလၢတန့ၢ်ဘၣ်ဒံးကစၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ်မၤတၢ် 28 န့ၣ် စီၤပီလူး ခီဖျိလၢကလံၤမုၢ်လပီအဃိန့ၣ် လဲၤတုၤလၢ ပမ့ၢ်တဲလၢ ကီၢ်တဖျၢၣ်လၢအမ့ၢ်ဒၣ် မ့လတံၤ, တၢ်တခါအံၤဒ်နမ့ၢ်ကွၢ်ဒ်န့ၣ် ပဝဲသ့ၣ်တဖၣ်ပနၢ်တပၢၢ် နဘၣ်ဒ်ကလံၤမုၢ်လပီလံ နလဲၤတုၤလၢကီၢ်တဖျၢၣ်အပူၤ, ဘၣ်ဆၣ်တၢ်လၢကစၢ်ယွၤဆှၢတၢ်န့ၣ် ဖဲန့ၣ်ပှၤကီၢ်ဖိသ့ၣ်တဖၣ် တမ့ၢ်ပှၤစူၢ်က့ၤနာ်က့ၤကီနီတဂၤဘၣ်. ဒီးစီၤပီလူးဒ်မ့ၢ်ပှၤအခုတဂၤ အဃိပမၤတၢ်သးခုကစီၣ်ဘၣ်ခုန့ၣ်, ပဘၣ်ခု, ပဘၣ်မၤတၢ်, ခဲပဝဲသ့ၣ်တဖၣ် ပထံၣ်လၢတၢ်မနုၤလဲၣ်, ပမၤတၢ်ပကၢၢ်ကွၢ်, ပမၤတၢ်သးခုကစီၣ်ပကၢၢ် ဒီး မ့မ့ၢ်ကစၢ် ဖဲစီၤပီလူးဒ်အဝဲဒၣ်ခု, လဲၤတုၤဘျီန့ၣ်တၢ်မနုၤလဲၣ်, လၢန့ၣ်ပှၤဂၤလီၤဘှံးလီၤတီၤ မူၤတနီၤ ဖဲစီၤပီလူးလဲၤထၢထီၣ်သ့ၣ်မုၢ်ဒ့, လဲၤထၢထီၣ်သ့ၣ်မုၢ်ဒ့ဒီး ပမ့ၢ်တဲလၢဂုၢ်အၢတဘိဟဲတရံးဃာ်စု ဟဲပာ်ဃာ်စု ပှၤကီၢ်ဖိသ့ၣ်တဖၣ်ဒ်ဒွးလီၤ, တနံၤညါအံၤဒ်ပှၤဒွးလီၤ, ပမၤတၢ်သးခုကစီၣ်န့ၣ် ပှၤတဂၤအံၤကလီၤဃံၤခဲလၢာ် ကလီၤဃံၤခဲလၢာ်, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်တၢ်လၢကဒုးဂဲၤဆၢထၢၣ်ပှၤန့ၣ် တနံၤညါအံၤမ့ၢ်ဒၣ်စီၤပီလူးအဝဲဒၣ်တဆ့လီၤကွံာ် တၢ်အဒူတခါလၢမ့ၣ်အူပူၤလီၤ. တနံၤညါအံၤတၢ်တဆ့လီၤကွံာ် အဲၣ်ဒိးတဲတၢ်မနုၤလဲၣ်, မ့ၢ်ဝဲဒၣ် တၢ်လၢပှၤဆိကမိၣ်လၢကသံကသံခဲအံၤန့ၣ် တုၤအဝဲဒၣ်တဆ့လီၤကွံာ်ဝဲဒၣ်ဘျီန့ၣ်, ပထံၣ်ဘၣ်လၢစုတခီလၢမုၢ်ကဂုၢ်ထီၣ်ဘံအီၤ လၢပှၤဆိကမိၣ်ကညီဒီးကသံန့ၣ်, ပထံၣ်ဘၣ်လၢကီၢ်အပူၤန့ၣ် စီၤပီပလံၤအပၢ် အိၣ်မံနီၤလၢတၢ်ညၣ်ဂိၢ် နကွၢ်လၢ အဝဲသ့ၣ်မၤတဆိကမိၣ်သးကလဲၤတုၤနီတလီၢ်, ဘၣ်ဆၣ်လၢကီၢ်တဖျၢၣ်အပူၤန့ၣ် ကစၢ်ယွၤသ့ၣ်ညါဒၣ်မးမလဲၣ်, ပှၤတဂၤအံၤအမံၤပှၢ်ဘၣ်တၢ်ညၣ်ဂိၢ်, ဒီးစီၤပီလူးန့ၣ် မ့ၢ်လဲၤတဲယကတီၢ်ဒီးယစုမီၢ်, မတၤမၤတကဲ, ဘၣ်ဆၣ်က့စုတခီလၢဘၣ်မလဲၣ်, တဆ့လီၤကွံာ်, အဃိတနံၤအံၤပစုန့ၣ် တမ့ၢ်ကဆှီနီတဂၤ ဘၣ်ဆၣ်ကစၢ်ခရံာ်လၢလုၢ်ထီၣ်အစု လၢပဝဲသ့ၣ်တဖၣ်အဂီၢ်ဒီး ပှ့ၤက့ၤပှၤအံၤဒ်တနံၤအံၤအိၣ်ဒံးဒၣ် ပမ့ၢ်တဆ့လီၤကွံာ် တၢ်လၢပကြၢးတဆ့လီၤ. စုတခီအံၤ လဲၤတီၢ်ထီၣ်က့ၤအစု လၢပှၤ မ့လတံ လၢအမ့ၢ်အမံၤပှၢ်လၢအမ့ၢ်ဒၣ်စီၤပီပလံၤအမံၤပှၢ်န့ၣ် တၢ်ညၣ်ဂိၢ်ဘျါ မဲာ်ညါမတၤမၤတသ့ၣ်ညါ, ဘၣ်ဆၣ်ခဲအံၤဘျီန့ၣ် အဝဲသ့ၣ်ပှၤသ့ၣ်ညါအံၤ ပှၤဟဲစိာ်ပှၤဆါတဂၤတဂၤတဂၤ, အဃိကစၢ်ယွၤမၤတၢ်နၢ်တပၢၢ်မုၢ်, ဖဲန့ၣ်ဘျီန့ၣ် အဝဲသ့ၣ်သးကက့ၤဘျီ ပှၤဆှၢလီၤန့ၢ်အီၤတၢ်အီၣ်တၢ်အီအါမးန့ၣ်လီၤ. ပထံၣ်ဘၣ်ဝဲဒၣ် သရၣ်ယူဒၤသၣ် သးကလဲၤလၢသရူးကီၢ်, ဘၣ်ဆၣ်ကဘီတဘ့ၣ်အခိၣ်ဟဲလိၤဆူထံကီၢ်တဘ့ၣ်န့ၣ်လီၤ. နၢ်တပၢၢ်ဘၣ်, ပဝဲသ့ၣ်တဖၣ် ပသ့ၣ်ညါဝဲဒၣ် ပှၤကိးဂၤဒဲးတနံၤအံၤ ကမၤန့ၢ်တၢ်သးခုကစီၣ်, ဒီးကစၢ်အကလုၢ်ကထါစ့ၢ်ကီးစံးဝဲဒၣ်, ယတၢ်သးခုကစီၣ်အံၤမ့ၢ်ဝါဟီၣ်ခိၣ်မါဟီၣ်ခိၣ်အဆိကတၢၢ်လီၤ. တနံၤအံၤယကတိၤတၢ်ဒီးယတံၤသကိးသရၣ်တဂၤ တဲဝဲဒၣ်, ယတဲအံၤ တဘျီဘျီန့ၣ် ပမ့ၢ်ပစံၣ်တဲၤတဲလီၤတၢ်တလးမ့ၢ်ပှၤကနၣ်ကီး တဲအါ, ဘၣ်သံကိၢ် တၢ်လဲၤလၢပှၤအဟံၣ် လၢထံကီၢ်တနီၤနီၤန့ၣ် ပှၤသူၣ်က့သးပှၢ်လီၤလီၤဆီဆီ လၢအဖိလဲၤမၤတၢ်, ဘၣ်အိၣ်ခီဆံး, လီၤဆီဒၣ်တၢ်ပှၤသးပှၢ်သ့ၣ်တဖၣ် မၤလီၤတံၢ်သကိးလၢဆီသံသီခရံာ်တၢ်အိၣ်ဖှိၣ်လၢ ယသးတဂၤခုတကလုာ်နၤ, မၤလီၤအတၢ်အိၣ်ဖှိၣ်လၢ သရၣ်သမါသ့ၣ်တဖၣ်တဂၤဘၣ်တဂၤ ကနၣ်ဝဲဒီနံၤ, မ့မ့ၢ်ဒ်ဒုး ကစၢ်ယွၤအဘျုးအဖှိၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤသးပှၢ်သ့ၣ်တဖၣ် တနံၤညါအံၤ လၢအအိၣ်ဒံးလၢဟံၣ်န့ၣ် မၤဝဲဒၣ်အသကိးလၢကစၢ်အကလုၢ်ကထါလီၤ. အဃိတနံၤအံၤပှၤခဲလၢာ်လၢအကျဲကတၢၢ်, ပှၤခဲလၢာ်လၢအတၢ်မုၢ်လၢ်လၢာ်, ဒီးပှၤခဲလၢာ်လၢ တနံၤအံၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် တနံၤအံၤကစၢ်အကလုၢ်ကထါ ကဘၣ်မ့ၢ်တၢ်တခါလၢအ used to, တၢ်တခါလၢ used to န့ၣ် တုၤတၢ်တခါလၢန used to လံန့ၣ် နတမၤဘၣ်နိၣ်တကဲလၢၤ. အဃိပဝဲသ့ၣ်တဖၣ် တနံၤအံၤလၢပဟံၣ်ပဃီ လၢပခိၣ်ပဃၢၤ, တနံၤအံၤပကပလီၤဂာ်ဒီး ပှၤတဂၤလၢ ဆီတလဲကွံာ်အသးဝံၤလီၤတၢ်မနုၤလဲၣ်, က့ၤဝဲဒၣ်ဆူတၢ်လီၢ်လၢအခိၣ်ဃၢၤလၢဘၣ်ထွဲဒီးခဲလၢာ် က့ၤတဲတၢ်သးခုကစီၣ်, ဒီးပှၤအါဂၤထံၣ်က့ၤဝဲဒၣ် ကစၢ်ခရံာ်လဲၤနုာ်တသ့ဘၣ်. ဘၣ်ဆၣ်လၢအဝဲဒၣ်အဃိပှၤထံၣ်က့ၤခရံာ်, မ်ပှၤဘျၢထံဖိဂၤဒ်ပတသ့ၣ်ညါ, ဘၣ်ဆၣ်လၢအဝဲဒၣ်အဃိ ပှၤထံၣ်က့ၤဝဲဒၣ်ခရံာ်န့ၣ်လီၤ. အဃိန့ၣ် တနံၤညါအံၤလၢပဃိ မ်ပှၤကထံၣ်က့ၤကစၢ်ခရံာ်, အဂ့ၢ်ဒ်လဲၣ်, ခရံာ်တဲဝဲဒၣ် ယပာ်တ့ၢ်န့ၢ်သု တၢ်မၤလၢမ့ၢ်တၢ်သးခုကစီၣ်. အဃိန့ၣ် မုၢ်ကပသးဝံၣ်တၢ် တၢ်သးခုအကစီၣ် ကဝးက့ၤဟီၣ်ခိၣ် ပဘၣ်လဲၤဒီးစံၣ်တဲၤတဲလီၤ. အဃိန့ၣ် တနံၤအံၤကစၢ်ခရံာ်လၢဟဲဒီးဆီတလဲကွံာ် ပတၢ်စံၣ်စိၤတဲစိၤ ဒ်သိးပှၤတဂၤအံၤမတၤမးတတြီလၢအစှီဘၣ်ဆၣ် ကဲထီၣ်က့ၤဒၣ်ပှၤတဂၤ လၢအစူၢ်က့ၤတၢ်သးခုကစီၣ်အသိးန့ၣ် ဟးဒီးဆၢကတီၢ်နၤအံၤ ပမၤလိက့ၤဒၣ်ကစၢ်ကလုၢ်ကထါတဆံတက့ၢ် လၢလံာ်မၢ်ကူးအဆၢဖးဒိၣ် 5 ဒီး 1 တုၤလၢ 20 မ့တမ့ၢ်တၢ်အလၢဒီးပာ်ထီၣ်ဘၣ်ဆၣ် ပနာ်လၢကစၢ်ကတိၤတၢ်ဒီးပှၤတခါခါ လၢတနံၤအံၤပှၤလၢအတၢ်မုၢ်လၢ်လၢာ်သ့ၣ်တဖၣ်အဂီၢ် တနံၤအံၤခရံာ်မ့ၢ်ပတၢ်မုၢ်လၢ်လီၤ. တနံၤအံၤပှၤလၢဆိကမိၣ်လၢအလုၢ်အပှ့ၤတအိၣ်ဘၣ် တနံၤအံၤကစၢ်ခရံာ်ပာ်လုၢ်ပာ်ပှ့ၤနၤဒိၣ်မး လၢအဝဲတၢ်ဟဲဃုထၢက့ၤနၤလီၤ. အဒိၣ်ကတၢၢ်တနံၤအံၤပဝဲသ့ၣ်တဖၣ်လၢဘၣ်ဆိၣ်ဂ့ၤ ဒ်ပကူၣ်ထီၣ်ကၤထီၣ်က့ၤဒၣ်တၢ်အသီလၢအမ့ၢ်အခရံာ်အသိးန့ၣ် မ်ပကမ့ၢ်ပှၤလၢအတဲက့ၤခရံာ်အဂ့ၢ်လၢ ပှၤလၢအတၢ်မုၢ်လၢ်လၢာ်ဒီးတသ့ၣ်ညါဒံး ဒီးတၢ်ဆီၣ်သနံးသ့ၣ်တဖၣ်အံၤန့ၣ် ပကမ့ၢ်ပှၤသ့ၣ်တဖၣ် လၢတနံၤအံၤကဲထီၣ်ပှၤစိာ်ကစၢ်ကလုၢ်ကထါကိးဂၤဒဲးတက့ၢ်, ကဲထီၣ်ပှၤအုၣ်သးကိးဂၤဒဲးတက့ၢ်န့ၣ် မ့ၢ်ဟးဒီးဆၢကတီၢ်နၤအံၤ ကစၢ်ကလုၢ်ကထါ လၢပဝဲသ့ၣ်တဖၣ်ပကဟံးန့ၢ်ဒီးမူထွဲအီၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါအံၤ နာ်လၢကကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢ Bible Study Group 1 ခါအိၣ်ဃုာ်ဒီးတၢ်ထၢဖှိၣ် ဆိန့ၣ် ပှၤကလုၢ်ထီၣ်န့ၢ်ပှၤတၢ်မၤဘူၣ်လၢသရၣ်မုၣ်အဲၣ်ဘျုးဖီန့ၣ်လီၤ. ပကလုၢ်ထီၣ်တၢ်မၤဘူၣ်, စံးဘျုးနၤဒိၣ်မးလီၤတၢ်အဲၣ်ပၢ်သးဘိယွၤဧၢ, နဆိၣ်ဂ့ၤပှၤလၢပတၢ်အိၣ်မူပူၤ, ပအိၣ်မူဘၣ်, ပအီၣ်ဘၣ်အီဘၣ်, ပကူဘၣ်သိဘၣ်ဂ့ၤဂ့ၤဘၣ်ဘၣ်, ပဘၣ်ဘျုးဘၣ်ဆိၣ်ဂ့ၤလၢယွၤ, ကစၢ်သးဘိမၤလၢပှဲၤပတၢ်လိၣ်သ့ၣ်တဖၣ်, ဒ်အကြၢးဝဲဒီးပဝဲအသိးအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, နဆိၣ်ဂ့ၤပှၤ, ဒီးပဘူၣ်ထီၣ်ဘါထီၣ်ဘၣ်နၤတဆၢကတီၢ်ဘၣ်တဆၢကတီၢ်, တနံၤဘၣ်တနံၤ, လဲၤသးဂ့ၤဂ့ၤဘၣ်ဘၣ်, ဘၣ်ဘျီးဘၣ်ဒါအဃိသတးဒီးတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါနၣ်ရံၣ်အံၤစ့ၢ်ကီး, ပဟဲဒီးဘူၣ်ထီၣ်ဘါထီၣ်နၤ, ပတဟဲကလီစ့ၢ်ကီးဘၣ်, ပဟဲစိာ်စ့ၢ်ကီးဒီးပစုတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအါမံၤလီၤ. ကစၢ်သးဘိယွၤဧၢ, ဝံသးစူၤမၤကဆှီဘၣ်, ဒီးသူၣ်လၢ်ဘၣ်အီၤလၢကစၢ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စုလၢအဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်ဒံးအလီၢ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤဘူၣ်, ဒီးဆိၣ်ဂ့ၤဘၣ်ပှၤလၢအဟဲဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲး, တဂၤလၢအလီၢ်ကျဲသနၢၣ်ဒၣ်ဝဲ, မၤလၢပှဲၤပတၢ်လိၣ်သ့ၣ်တဖၣ်, လၢခရံာ်မံၤပဃ့နၤအတၢ်အဲၣ်ပၢ်သးဘိစီဆှံပၢ်ကစၢ်ယွၤဧၢ, အၤမ့ၣ်. စံးဘျုးဘၣ်က့ၤ Bible Study Group ဝဲလၢသးအိၣ်စံးထီၣ်ပတြၢၤမၤလၤကပီၤကစၢ် ဃုာ်ဒီးသရၣ်မုၣ်လၢလူၤထီၣ်န့ၢ်ပှၤတၢ်မၤဘူၣ်န့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ပစံးဘျုးကစၢ်ယွၤ ဒီးပသးခု လၢပအိၣ်ဘၣ်ဒံးဒီး အသီ 41 ညါတုၤလၢသီ 30 လၢကစၢ်ယွၤဆှၢပှၤတသီဘၣ်တသီဒီး ပအိၣ်ဒီးကစၢ်အကလုၢ်ကထါသ့ၣ်တဖၣ် လၢပူၤကွံာ်တဘျီန့ၣ် ပဝဲသ့ၣ်တဖၣ် ပက့ၤသံကွၢ်က့ၤဒၣ် အသီ 40 လၢ ပှၤလၢအတိၢ်နီၣ်က့ၤတၢ်ကစီၣ်ဘၣ်န့ၣ် ပယီၤဆူ တညါဒ်ပတမၤလၢၤဒ်န့ၣ်ဘၣ်န့ၣ်, ဒီးယၤမးယတိၢ်နီၣ်တဘၣ်ခဲလၢာ် ယက့ၤကွၢ်က့ၤ နာ်က့ စံးဘျုးကစၢ်ဒိၣ်မး, ယပာ်သူၣ်ပာ်သး ပှၤတလီၤဖျဲၣ်လီၤဟိအါတက့ၢ် ပှၤဂုာ်ကျဲးစၢး ပာ်သူၣ်ပာ်သးဒ်သိးသုတလီၤဖျဲၣ်လီၤဟိအဃိန့ၣ် ပစံးဘျုးကစၢ်ယွၤ ဒီးတဟါညါပစံးဘျုးဘၣ် Bible Study Group သ့ၣ်တဖၣ် လၢတဟါညါအံၤတီခိၣ်ရိၣ်မဲပှၤ ပပုၢ်ဒ့မုၣ်မ့ၢ်ဂ့ၤ, ပမိၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်သူၣ်သးဆၢ ဃုာ်ဒီး ပတံၤသရၣ်သ့ၣ်တဖၣ်လၢအမၤသကိးတၢ်ကိးဂၤဒဲး, ပစံးဘျုးက့ၤအဝဲသ့ၣ်, ဒီးခဲမုၢ်ဆ့ၣ်အခီန့ၣ် မ့ၢ်ဝဲဒၣ် ပသရၣ်မုၣ်လီရၤထူ ဒီးဒူၣ်ဖိထၢဖိသ့ၣ်တဖၣ်အဃိန့ၣ် ပကွဲမုာ်ဘၣ်စ့ၢ်ကီး ပဝဲယွၤပှၤမုၣ်ကိးဂၤဒဲး ပကနၢ်ဟူဘၣ်ကစၢ်ကလုၢ်ကထါ, ကစၢ်ယွၤကတိၤတၢ်ဒီးပှၤခီဖျိသရၣ်မုၣ်လီရၤထူဒီးဒူၣ်ဖိထၢဖိသ့ၣ်တဖၣ်အဃိန့ၣ် ပစံးဘျုးဘၣ်စ့ၢ်ကီးသရၣ်မုၣ်ဒီးဒူၣ်ဖိထၢဖိသ့ၣ်တဖၣ် ဃုာ်ဒီးပဝဲသ့ၣ်တဖၣ်ကိးဂၤဒဲးလၢအိၣ်လၢ သရိာ်စိမိပူၤ Zoom မ့ၢ်ဂ့ၤ, Facebook Live Stream, YouTube ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တနံၤအံၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ အိၣ်ဝဲဒၣ်တဘျုးဒံးတဘျုးဂၤ, လၢတနံၤအံၤပသ့ၣ်ညါအီၤမ့ၢ်ဂ့ၤ ပတသ့ၣ်ညါမ့ၢ်ဂ့ၤ ကအိၣ်ဝဲဒၣ်အါမးလီၤ. လီၤဆီဒၣ်တၢ်ဘါထုကဖၣ်လၢ ဖိခွါ Bright Bright အဝဲဒၣ်ဒ်မ့ၢ်ဒၣ် ပညါမိၢ်လိၣ်လၢအိၣ်ဝဲဒၣ်လၢပကျဲအထီၣ်ဖိဖဲန့ၣ် ဟံၣ်လၢမဲာ်ပညါလၢ 13 မံၤလၢ်တဂၤ, အဝဲဒၣ်အလံၤခွါဖိပှၤ 12 နံၣ်, လၢတနံၤအံၤ သ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ် လၢတနံၤအံၤပအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပမၤဘၣ်ဆိၣ်ဂ့ၤ, မၤထံမုၢ်ဖီ, ဒီးတကးဒံးဘၣ်ပတံၤခွဲစ့သ့ၣ်တဖၣ် ဒီးပှၤဆူးဆါကအိၣ်ဒံး, သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ပှၤလၢကဘါထုကဖၣ်ပညါဃ့လီၤဒ်သ့ၣ်ညါအါန့ၢ်ယၤဒံး, အဃိန့ၣ် အဝဲဒၣ်ကဘါထုကဖၣ်စ့ၢ်ကီး ဒီးပှၤဘၣ်ဆူးဘၣ်ဆါ, လီၤဆီဒၣ်တၢ်ပနီၢ်ဘီၣ် ပနၢ်ပၢၢ်ဝဲဒၣ်လၢအဝဲဒၣ်ကဘၣ်ထုးလီၤတၢ်ဒၢလီၢ် ပနၢ်ပၢၢ်ဒ်န့ၣ်လီၤ. အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢပနီၢ်ဘီၣ်အဂီၢ်စ့ၢ်ကီး, ဒီးတကးဒံးဘၣ် သ့ၣ်နီၣ်ဘါထုကဖၣ်ပဖိသ့ၣ်တဖၣ် ခဲကတနွံ 23 သီဒ်တၢ်ကိၢ်ဃါတၢ်မၤလိကအိးထီၣ်လီၤ. ခဲအံၤဒ် ယူကလံၤဒီး violin သ့ၣ်တဖၣ် အဝဲသ့ၣ်တဖၣ် စးထီၣ်ဒီးမၤလိတၢ် တဆီဖိတဆီဖိလံအဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢပဖိသးစၢ်သ့ၣ်တဖၣ်အဂီၢ် တကးဒံးဘၣ်လၢ ခဲကတလါန့ၣ် ပဒီပုၢ်ဝဲၢ်လၢမၤလိလၢကီၢ်ပယီၤထးခီသ့ၣ်တဖၣ် တကးဒံးဘၣ်အိၣ်ဒံး တုၤလၢယဲၢ်လါဘၣ်ညါဖိသ့ၣ်တဖၣ် ဘျီဒိးစဲးတမံၤဖိ ပမ့ၢ်ခီလီၤအဝဲသ့ၣ်ဒ်တမ့ၢ်ပကမၤလိဘၣ် လၢတၢ်ကိၢ်ဃါတၢ်မၤလိနီတဘျီအဃိန့ၣ် ပသ့ၣ်နီၣ်ဘါထုကဖၣ်လၢသရၣ်မုၣ်သ့ၣ်တဖၣ် လၢဟ့ၣ်ခီဟ့ၣ်နီၤအဝဲသ့ၣ်တဖၣ် ဒီးပစံးဘျုးက့ၤယွၤ, ဒိၣ်မးလၢပဒ့ခွါသရၣ်မုၣ်လၢလဲၤဟ့ၣ်ခီဟ့ၣ်နီၤတၢ်ခံဂၤ အဝဲသ့ၣ်ယဆိကမိၣ်တၢ်ဝံၤလံ, အဂ့ၢ်တုၤဝဲဒၣ်ဂ့ၤဂ့ၤဘၣ်ဘၣ်အဃိပသးခု, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဒူၣ်ဖိထၢဖိသ့ၣ်တဖၣ်, လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်က့ၤတၢ်ကိၢ်, ဒီးပထံၣ်ဘၣ်လၢပှၤတနီၤကူ တနီၤနၢ်အံၣ်ထံယွၤ သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးပဒီပုၢ်ဝဲၢ်သ့ၣ်တဖၣ်မၤဘူၣ်မၤတီၢ်တၢ် စးလၢတၢ်မၤဃံမၤလၤ, ဃုာ်ဒီးပှၤလၢဆှၢတၢ်မၤဘူၣ်မၤတီၢ်ဆံဆဲၣ်ပူ တၢ်သးဆိလါလဲဆိသ့ၣ်တဖၣ်ကိးဂၤဒဲး, ဒီးပစံးဘျုးဘၣ်လီၤဆီဆီ ပှၤလၢကွၢ်ထွဲသိ တနံၤနံၤဘၣ်လဲၤတၢ်စံၣ်န့ၢ်ပှၤအဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်အဃိန့ၣ်, အဝဲသ့ၣ်တဖၣ် ပဝံသးစူၤ ပာ်သူၣ်ပာ်သး ဘါထုကဖၣ် ဒီးခဲမုၢ်ဆ့ၣ် ဒီပြဲၢ် ပှၤလၢကတီၢ်ခရံာ်မဲဒ်မ့ၢ်ဒၣ် ပအိၣ်ဒီးသရၣ်မုၣ်စ့ဒိၣ်ဖိလံၤသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်လၢကမၤသကိးတၢ်အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါလီၤ. မ့မ့ၢ်မုၢ်ဃုနံၤ ဒ်မ့ၢ်ဒၣ်ပိာ်မုၣ်ကရၢခိၣ်နၢ်သ့ၣ်တဖၣ် ကတီၢ်ခရံာ်မဲပဝဲသ့ၣ်တဖၣ်လီၤ. တၢ်ဘျုးဒိၣ်မးလီၤ. ဆိန့ၣ် စံးဘျုးဘၣ်ကစၢ်ယွၤ မ့ၢ်တဟူးဒိၣ်နီၢ်မးလၢ အိၣ်ဒီးပှၤလၢတၢ်ဘူၣ်တၢ်ဘါတဘျီညါအံၤ လဲၤသးဂ့ၤဘၣ်အဃိန့ၣ်လီၤ. စံးဘျုးဘၣ်စ့ၢ်ကီး သရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါမ့ၢ်ဂ့ၤ, စံးဘျုးဘၣ်စ့ၢ်ကီး ဒီပုၢ်ဝဲၢ်လၢမၤသကိးတၢ်ဒီးယွၤလၢဟါဒီးဆၢကတီၢ်နၣ်ရံၣ်ကိးဒ်နီၢ်ဂၤဒဲး, ဒီးစံးဘျုးဘၣ်စ့ၢ်ကီး ဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, သရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, စံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်အါစံးဘျုးဘၣ်ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးလၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါမ့ၢ်ဂ့ၤ, လၢသရိာ်စိမိၤဖံမ့ၢ်ဂ့ၤ, စံးဘျုးဘၣ်သုကိးဒ်နီၢ်ဂၤဒဲးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်အလၢပှဲၤန့ၣ်လီၤ. ပှၤလၢကဘါထုကဖၣ်န့ၢ်ပှၤတၢ်လၢပှဲၤလၢအညါဃံလၤန့ၣ်လီၤ. မ့ၢ်ဝံၤဒီးပက သိၣ်ထွဲသကိးလၢဒိကနၣ်စၢ်ဧၢ, ဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ဆိကတၢၢ် ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢန့ၣ်လီၤ.ပဃ့တၢ်ဆိၣ်ဂ့ၤ လၢပှဲၤဒီးနၤ တၢ်အဲၣ်တၢ်သးကညီၤ မူဝဲလီၤထူလီၤယိာ် ဒိးသန့ၤသးပှၤနီတဂၤသ့တၢ်လၢာ် ပၢ်သးဘိစီဆှံယွၤကစၢ်ဧၢ, စံးဘျုးနၤလၢသးဒီဖျၢၣ်ညါန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤဘၣ်ထီဘိတဘိယူၢ်ဃီတက့ၢ်. ပၢ်ဧၢ, ဆိပျၢ်ပာ်ကွံာ်ယတၢ်ဂံၢ်စၢ်ဘါစၢ်, ဒီးတၢ်သရူးကမၣ်လၢအခိးတြီကွံာ်တၢ်ဆိၣ်ဂ့ၤကျဲဒီးဒိကနၣ်ဘၣ်ယတၢ်ဃ့တက့ၢ်. စံးဘျုးနၤဒိၣ်မးန့ၣ်လီၤပၢ်ဧၢ, ဒီးတၢ်ဘူၣ်တၢ်ဘါတဆၢကတီၢ်ဘၣ်ဆၢကတီၢ် ဒ်နဆိၣ်ဂ့ၤတ့ၢ်ပှၤအသိးတုၤဆၢကတီၢ်နၣ်ရံၣ်အဃိ ကစၢ်မ့ၢ်တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤဘၣ်န့ၣ်တက့ၢ်. ဒီးပၢ်သးဘိစီဆှံကစၢ်ဧၢ, ဒ်မ့ၢ်အသီ 40 တၢ်ဘူၣ်တၢ်ဘါအသိး တုၤဝဲဒၣ်လၢဆၢကတီၢ် 30, သီ 30 အဃိ ပစံးဘျုးကစၢ်ဘျုးဖှိၣ်ဒိၣ်မး, ဒီးပနာ်လၢယွၤပှၤဂီၢ်မုၢ်လၢအသုးဘူးသးဆူကစၢ်ခီၣ်ထံးကိးလၢာ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဘၣ်မနုၤအဃိသတးကစၢ်ဧၢ, ပထံၣ်ဘၣ်လၢတၢ်ကိၢ်ဆူၣ်အဃိသတးန့ၣ်နီၤ ပှၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါခိၣ်မူခိၣ်ဆါသ့ၣ်တဖၣ်ကိးဝဲဒၣ်န့ၣ်လီၤ. အဃိသတးပၢ်ဧၢ, ဟ့ၣ်အီၤသးတၢ်ဂံၢ်တၢ်ဘါ နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပကသုးဘူးပသးဆူယွၤအအိၣ်ကိးလၢာ်ဂၤဒဲးကသ့ဝဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးကစၢ်ဧၢ, ဒိၣ်အါဒီးဆိၣ်ဂ့ၤဘၣ်ဒံးပဝဲဒၣ်တၢ်အိၣ်ဖှိၣ် လၢမ့ၢ်ဝဲဆီတံၢ်တၢ်အိၣ်ဖှိၣ် ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒိၣ်အါဒ်ကစၢ်ဆိၣ်ဂ့ၤတ့ၢ်ဒံးပှၤ, ဒီးပအိၣ်စ့ၢ်ကီးဒီးခိၣ်နၢ်လုၢ်ပှ့ၤဒိၣ်လၢအမ့ၢ်ဝဲဒၣ်ပသရၣ်ဒိၣ်, ဒီးကစၢ်ဧၢ, နကဆိၣ်ဂ့ၤအီၤပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပထံၣ်ဘၣ်လၢအနီၢ်ကစၢ်ဒၣ်ဝဲဟ့ၣ်လီၤအသးနီၢ်နီၢ် လၢတၢ်ဘူၣ်တၢ်ဘါကိးဆၢကိးတီၢ်ကိးနၣ်ရံၣ်အပူၤန့ၣ်လီၤ. အဃိသတးကစၢ်ဧၢ, ဖဲလဲၤက့ၤဖံးမၤ နက့ၤတဲကွၢ်ထွဲအီၤ ပၢဆှၢကုကယာ်ဘၣ်အီၤ ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့န့ၣ် ပၢ်ဧၢ, မ့ၢ်ပတၢ်ဃ့ညါဘၣ်နၤလီၤ. ဒီးပၢ်ဧၢ, ပထံၣ်ဘၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးနကဆိၣ်ဂ့ၤအီၤ အံးထွဲကွၢ်ထွဲတၢ်အိၣ်မူ, ဒီးသရၣ်မုၣ်နီၢ်ကစၢ်ဒၣ်ဝဲ ကပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢဟံၣ်လၢဃီတၢ်ဖံးတၢ်မၤမ့ၢ်ဂ့ၤ, ဒီးလၢတၢ်သးခုကစီၣ်အပူၤမ့ၢ်ဂ့ၤ, ပထံၣ်ဘၣ်လၢမ့ၢ်ပှၤလၢ အဂုၤထီၣ်ပသီထီၣ်လၢတၢ်အိၣ်ဖှိၣ်အပူၤအဃိ ပစံးဘျုးကစၢ်, ဒီးကစၢ်ဧၢ, နဆိၣ်ဂ့ၤတ့ၢ်အီၤဖိမုၣ်ဖိဖိခွါဖိ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ကဒိၣ်ထီၣ်လၢတၢ်အဲၣ်ယွၤပျံၤယွၤပာ်ကဲယွၤ, ဒီးကပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါ တၢ်ကီတၢ်ခဲတၢ်တြီမၤတံာ်တာ်လၢကလုာ်ကလုာ်ပူၤ, အဒိၣ်အါကကဲထီၣ်ဘၣ်ဝဲမိၢ်ပၢ်စုဒုၣ်စုတီၤ, အဒိၣ်အါကစၢ်လၤကပီၤကအိၣ်ဖျါထီၣ်ဝဲလၢခါဆူညါတၢ်အိၣ်မူလၢလၢပှဲၤပှဲၤကသ့န့ၣ် ပၢ်ဧၢ, မ့ၢ်ပတၢ်ဃ့ညါဘၣ်ကစၢ်န့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်ဒူၣ်ဖိထၢဖိအိၣ်ဝဲခံခီယာ်ဘး, ဒီးအဃိသတးန့ၣ်ဆိၣ်ဂ့ၤဘၣ်, ဒီးပမူကၠံနီၢ်ကစၢ်ဒၣ်ဝဲ ပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ဒ့တဘျီဘၣ်တဘျီ ကစၢ်ကဆိၣ်ဂ့ၤထွဲကွၢ်ထွဲအီၤ လၢမုၢ်တူၢ်ပှၢ်တီၤလီၢ်ပူၤ တဘျီညါအံၤလၢတၢ်အိၣ်မူပူၤ ကစၢ်ဧၢ, နကဆိၣ်ဂ့ၤအီၤ, ဒီးပဝဲၢ်နီၢ်ကစၢ်ဒၣ်ဝဲ ကစၢ်ကဆိၣ်ဂ့ၤအီၤ ဟံၣ်ဖိဃီဖိဒူၣ်ဖိထၢဖိခံခီယာ်ဘး လၢလၢပှဲၤပှဲၤလၢတၢ်အိၣ်မူကသ့ဝဲအဂီၢ်န့ၣ် ပၢ်ဧၢ, လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးတၢ်အိၣ်ဖှိၣ်ပူၤ အိၣ်စ့ၢ်ကီးဒီးသးစၢ် တၢ်အိၣ်သရၣ်အိၣ်ဝဲစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ဧၢ နကဆိၣ်ဂ့ၤဘၣ်အီၤ, ဒီးပထံၣ်ဘၣ်လၢပဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဟဲက့ၤတုၤဝဲဂ့ၤဘၣ်အဃိ ကစၢ်မ့ၢ်တၢ်ဘျုးလီၤ. ဘၣ်ဆၣ်နာ်က့န့ၣ် မ့ၢ်လၢတၢ်ကအိၣ်ဆူၣ်အဃိသတးန့ၣ် ကဟဲက့ၤအိၣ်ဒီးတၢ်လီၤဘှံးလီၤတီၤန့ၣ်လီၤ. ကစၢ်ကဆိၣ်ဂ့ၤအီၤ က့ၤထၢကွၢ်ထၢအီၤ လၢတၢ်အိၣ်မူပူၤ လၢလၢပှဲၤပှဲၤကသ့န့ၣ် ပၢ်ဧၢ လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးပၢ်ဧၢ ဒီးလၢတၢ်အိၣ်ဖှိၣ်ပူၤ တၢ်လိၣ်သ့ၣ်တဖၣ်အိၣ်ဝဲအါမး ဒီးပယီၤထီၣ်ကိးထီၣ်ဒုဒီးတလၢာ်ဘၣ် ပှၤလၢသ့ၣ်ညါနၢ်ပၢၢ်အါကတၢၢ်မ့ၢ်ဒၣ်ပၢ်တဂၤန့ၣ်လီၤ. ဒီးကစၢ်ဧၢ ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်ဒိၣ်ပာ်ဖျါထီၣ်ဝဲလၢပလံၤဖိအတၢ်အိၣ်ဖျဲၣ်ဆၢက့ၤ 12 ဝီ, ဒီးပကိးအမံၤဒ်တဘၣ်ဘၣ်, ဘၣ်ဆၣ်ပှၤလၢအသ့ၣ်ညါနၢ်ပၢၢ်မ့ၢ်တၢ်တဲပၢ်လီၤ. အဃိသတးဆိၣ်ဂ့ၤအီၤ အတၢ်လဲၤခီဖျိဒီး 12 ဝီအံၤ လဲၤသးဂ့ၤဂ့ၤဘၣ်ဘၣ်အသိး ပနာ်လၢအဝီတဖၣ်အဝီ ကစၢ်ကဆိၣ်ဂ့ၤအီၤ ပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိၣ်ထီၣ်လၢနီၢ်ခိနီၢ်သးလၢတၢ်ဘၣ်ယွၤအသး ဟံၣ်ဖိဃီဖိဒူၣ်ဖိထၢဖိခဲလၢာ် ကစၢ်အံးထွဲကွၢ်ထွဲပၢဆှၢဘၣ်လၢလၢပှဲၤပှဲၤကသ့န့ၣ် မ့ၢ်ပတၢ်ဃ့ညါဘၣ်ကစၢ်လီၤ. ဒီးခဲမုၢ်ဆ့ၣ်ဒၣ်လဲာ် ဒီးပနၢ်ဟူလၢပဖိခွါသရၣ်စၢ်စံး ဖိခွါဖိဒၣ်လဲာ်အိၣ်ဒီးတၢ်အိၣ်ဖျဲၣ်ဆၢက့ၤလီၤ. အဃိသတးကစၢ်ကဆိၣ်ဂ့ၤအီၤ ဟံၣ်ဖိဃီဖိဒူၣ်ဖိထၢဖိ ပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့န့ၣ် မ့ၢ်ပတၢ်ဃ့ညါဘၣ်ကစၢ်လီၤ. ဒီးလၢပှၤလၢအအိၣ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကလီၤတဲာ်တ့ၢ်သ့ဝဲအါမး ကစၢ်ကဆိၣ်ဂ့ၤအီၤ ကစၢ်က့ၤထၢကွၢ်ထွဲလၢလၢပှဲၤပှဲၤကိးလၢာ်ဂၤဒဲးလၢ အတၢ်အိၣ်ဖျဲၣ်ဆၢက့ၤတဂၤဘၣ်တဂၤသနၢၣ်ကသ့န့ၣ် မ့ၢ်ပတၢ်ဃ့ညါဘၣ်ကစၢ်န့ၣ်လီၤ. ဒီးပၢ်ဧၢ ဒီးဆိၣ်ဂ့ၤဘၣ်စ့ၢ်ကီးဒံး ပနၢ်ဟူဘၣ်လၢပှၤဆူးပှၤဆါသ့ၣ်တဖၣ် ဒီးတၢ်ဆါလၢအကါဒိၣ်မ့ၢ်ဒၣ် cancer တၢ်ဆါသ့ၣ်တဖၣ်အံၤလီၤ. ပလိၣ်ဘၣ်စ့ၢ်ကီးကစၢ်ကတဲာ်ကတီၤတၢ်လၢ ပှၤဆူးပှၤဆါသ့ၣ်တဖၣ်အဂီၢ် ဒီးကသံၣ်ဖီၣ်သီဖီၣ်သ့ၣ်တဖၣ် အီဝဲမ့ၢ်ဂ့ၤ ဆှၢဝဲမ့ၢ်ဖှံမ့ၢ် ကဘၣ်လီၤဖီဒ့ ဒီးပထံၣ်ဘၣ်လၢကသံၣ်ဖီၣ်သီဖီၣ်သ့ၣ်တဖၣ် အပှ့ၤဒိၣ်ကလံၤဒိၣ်ဒိၣ်မး တဘျီဘျီန့ၣ် ပှၤဃုအီၣ်ကီဝဲဒိၣ်မးန့ၣ်လီၤ. အဃိသတးပၢ်ဧၢ ပထံၣ်လၢဆၢကတီၢ်တၢ်အိၣ်သးခဲအံၤ မ့ၢ်တၢ်ကီတၢ်ခဲဒိၣ်မးလီၤ. အဃိသတးန့ၣ်ပၢ်ဧၢ ပဝဲဒၣ်ဖိလံၤပျဲၢ်ဘီၣ်သ့ၣ်တဖၣ် အကါဒိၣ်လၢပကဒိးသန့ၤသးဆူကစၢ်အိၣ် ဒီးတၢ်လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတမံၤဂ့ၤတမံၤတဂ့ၤန့ၣ် ပကဘၣ်ပာ်ထီၣ်လၢကစၢ်အိၣ်လီၤ. အဃိသတးန့ၣ်ပၢ်ဧၢ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သိးမုၢ်တနံၤကပလၢၢ်ဘၣ်က့ၤကစၢ်အတၢ်အဲၣ်အဂီၢ်န့ၣ် လိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒီးမ့ၢ်ကပၢ်သရၣ်ဒိၣ်ပာ်ဖျါဝဲ နီၢ်ဘီၣ်နီၢ်ကစၢ်ဒၣ်ဝဲ ပနၢ်ဟူလၢကဘၣ်ထုးလီၤဝဲဒၢလီၢ်န့ၣ်လီၤ. အဃိသတးပၢ်ဧၢ တၢ်ဆူးတၢ်ဆါသ့ၣ်တဖၣ်အံၤ ဟဲခီဖျိသးဒ်လဲၣ် ပနၢ်ပၢၢ်တသ့ဘၣ်. အဃိသတးပၢ်ဧၢ သ့ဒၣ်တၢ်ပဃ့ဒီးတၢ်ဆူနအိၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်အံၤအိၣ်ဝဲအါမး ပလၢပပိာ်မုၣ်အကျါသ့ၣ်တဖၣ်အံၤ အဃိသတးန့ၣ်ပၢ်ဧၢ သးကညီၤဆိၣ်ဂ့ၤဘၣ်ယွၤပှၤဂီၢ်မုၢ် လၢဝဲဒၣ်ပိာ်မုၣ်ပိာ်မဲလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢဘၣ်ဃးဒီးပိာ်မုၣ်သ့ၣ်တဖၣ်အံၤ ကစၢ်ကဆိၣ်ဂ့ၤဒီးကစၢ်ကပၢဒီးဆှၢပှၤ ဒီးကစၢ်ကအံးထွဲကွၢ်ထွဲပှၤကိးလၢာ်ဂၤဒဲးလၢလၢပှဲၤပှဲၤကသ့န့ၣ် ကစၢ်ဧၢ လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးပထံၣ်ဘၣ်လၢဖိသၣ်သ့ၣ်တဖၣ်ဒ်ဒီး ဒိးစဲးဝဲဒၣ်ဝ့ၤဝဲဒၣ်ဂ့ၤဘၣ်လံ ဒီးအဝဲသ့ၣ်ဒိးစဲးဝံၤလီၤ မ့ၣ်အူသ့ၣ်တဖၣ်နာ်က့န့ၣ် ဟဲတဘၣ်ဘျီးဘၣ်ဒါဘၣ် ဘၣ်ဆၣ်နာ်က့န့ၣ် တၢ်ခဲလၢာ်အိၣ်ဒၣ်လၢကစၢ်အစုပူၤန့ၣ်လီၤ. ဒီးယွၤမၤတၢ်အဒိၣ်လၢပဂီၢ်ဒီးပဘၣ်သးခုလီၤ. အဃိသတးန့ၣ် ကစၢ်ဧၢ ဆိၣ်ဂ့ၤဘၣ်ယွၤပှၤဂီၢ်မုၢ် လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ကလုာ်ကလုာ်သ့ၣ်တဖၣ်အိၣ်ဝဲအါမးလီၤ. အဃိသတးန့ၣ် ကစၢ်ဧၢ လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးခဲအံၤလၢ 23 သီန့ၣ် ပထံၣ်ဘၣ်လၢဖိဒံဖိသၣ်လၢတၢ်ခိၣ်ခါတၢ်မၤလိ ဒီးပနာ်လၢဖိသၣ်သ့ၣ်တဖၣ် ကဟဲသုးဘူးအသးဆူ ယွၤအခီၣ်ထံး ဒီးသရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤယွၤကလုၢ်ကထါကစိာ်မူစိာ်ဂဲၤဝဲဒၣ် ကဒိၣ်ထီၣ်လၢနီၢ်ခိနီၢ်သးတၢ်ဘၣ်ယွၤအသး ကသ့ဝဲအဂီၢ်န့ၣ် ကစၢ်ဧၢ လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးအဒိၣ်အါလီၤသရၣ်မုၣ်သ့ၣ်တဖၣ်လၢကဟ့ၣ်လီၤအသး လၢတၢ်မၤလိမၤဒိးတဘျီညါအံၤဒၣ်လဲာ် ပလိၣ်ဘၣ်စ့ၢ်ကီး ကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးလၢတၢ်လဲၤတၢ်က့ၤလၢတၢ်ကိၢ်အဆၢကတီၢ် ကဘၣ်ဘျီးဘၣ်ဒါဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒီးပၢ်ဧၢ, ဒီးပသ့ၣ်နီၣ်ထီၣ်ဘၣ်ဒ်လၢထံကီၢ်အတၢ်ဟူးတၢ်ဂဲၤတဘျီညါအံၤ တၢ်ကမၤသးခါဆူညါဒ်န့ၣ် ပနၢ်ပၢၢ်အီၤတသ့ဘၣ်ပၢ်ဧၢ, အဃိသတးသ့ဒီးတၢ်ပဃ့ဒီးတၢ်ဆူကစၢ်အိၣ်လီၤ. ဒီးလၢမဟါကဒီးပလဲၤလၢတၢ်ဖျီဒီးတၢ်ဆၢကတီၢ်ဒ်တဂ့ၤဘၣ်, ဒီးတဂ့ၤဘၣ်ဆၣ်သနာ်က့န့ၣ် ကစၢ်ဧၢ, ဒ်ပဃ့တ့ၢ်နၤဒီးပလဲၤဘၣ်ဂ့ၤဂ့ၤဘၣ်ဖဲက့ၤ, ဒီးခဲဖဲက့ၤတုၤဒီးဂီၤဆၢကတီၢ်နၣ်ရံၣ်အံၤ ပနၢ်ဟူလၢဒုၣ်ဒါသ့ၣ်တဖၣ်လဲၤလီၤဝဲ 400 ဖဲနိၣ်ထီအံၤ, ဒီးအဝဲသ့ၣ်ပာ်လီၤအသးလၢ ထံကျိအမုၢ်နုာ်တဖၣ်န့ၣ် အဝဲသ့ၣ်ကမၤကဒီးတဲာ်ကွံာ်ဝဲလီၤ. အဃိသတးပၢ်ဧၢ, ဒီးပနာ်လၢထံဖိကီၢ်ဖိသ့ၣ်တဖၣ်ဒ်ဒီးကကွၢ်ဆၢၣ်မဲာ်ဘၣ်တၢ်လီၤ. အဃိသတးန့ၣ် ဒ်သိးပပူၤဖျဲးလၢတၢ်ကီတၢ်ခဲအသိး ပနာ်လၢယွၤပှၤဂီၢ်မုၢ်လၢဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်, ဒီးတၢ်မဲာ်ထံမဲာ်နိ မ့ၣ်အူဖးဆါ အ့သ့ၣ်တဖၣ်အံၤ အဝဲသ့ၣ်စ့ၢ်ကီးကပူၤဖျဲးဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒီးပၢ်ဧၢ, ဒီးပသ့ၣ်နီၣ်ထီၣ်ဘၣ်ဒ် ပှၤသူၣ်က့သးပှၢ်လၢမုၢ်တပှၢ်ထီၣ်အလီၢ်ပူၤသ့ၣ်တဖၣ် ဒီးပှၤဒီးတၢ်ဆူးတၢ်ဆါသ့ၣ်တဖၣ် လၢတၢ်ကိၢ်ဆူၣ်အဃိသတးန့ၣ် ကအိၣ်ဒီးတၢ်ကအုကစွါလီၤ. အဃိသတးပၢ်ဧၢ, နကဆိၣ်ဂ့ၤ နက့ၤထၢၣ်ကွၢ်ထွဲ နကလဲၤတၢ်ဒီးကိးဆၢကိးထီၣ်ကိးနၣ်ရံၣ်သ့မ့ၢ်ပတၢ်ဃ့ညါဘၣ်ကစၢ်န့ၣ်လီၤ. ဒီးပၢ်ဧၢ, လၢပတၢ်အိၣ်ဖှိၣ်အပူၤဒၣ်လဲာ်အိၣ်စ့ၢ်ကီးဒီး အိၣ်မုာ်ကရၢ ပာ်ဖှိၣ်ထီၣ်အသးသ့ၣ်တဖၣ်အိၣ်ဝဲဒၣ် လၢပှၤဘၣ်ကီဘၣ်ခဲမ့ၢ်ဂ့ၤ, ဒီးပှၤလၢလိၣ်ဘၣ်တၢ်မၤစၢၤမ့ၢ်ဂ့ၤ, ပထံၣ်ဘၣ်လၢပိာ်မုၣ်သ့ၣ်တဖၣ်အံၤပာ်ဖှိၣ်ထီၣ်အသး, ဒီးဟ့ၣ်မၤစၢၤပှၤလၢအလိၣ်တၢ်မၤစၢၤ, လၢပှၤလၢအကွၢ်ဆၢၣ်မဲာ်တၢ်ကီတၢ်ခဲဒီး အဝဲသ့ၣ်မ့ၢ်ချုးဒီးလဲၤရ့လိာ်မုာ်လိာ်အသးအဃိ ပစံးဘျုးကစၢ်လီၤပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤ လၢပိာ်မုၣ်ကရၢသ့ၣ်တဖၣ်လၢတၢ်ပာ်ဖှိၣ်လီၤသးကိးလဲၣ်ဂၤဒဲး ထူးထူးထီၣ်ကသ့န့ၣ် မ့ၢ်ပတၢ်ဃ့ညါဘၣ်ကစၢ်လီၤ. ဒီးပၢ်ကရၢဒၣ်လဲာ်အိၣ်စ့ၢ်ကီးဝဲအဃိ ပစံးဘျုးကစၢ်လီၤ. ပထံၣ်ဘၣ်လၢ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်လီၤအသးလၢတၢ်အိၣ်ဖှိၣ်အပူၤ လၢအတၢ်သုးတၢ်ကျဲၤသ့ၣ်တဖၣ်အံၤအဃိ ပစံးဘျုးကစၢ်လီၤ. အဃိသတးန့ၣ် ပၢ်ကိးလဲၣ်ဂၤဒဲး ကစၢ်ဂံၢ်တၢခွါတၢ ပၢဆှၢဃုကယာ်ဘၣ်အီၤ လၢတၢ်လဲၤတၢ်က့ၤ ဒီးလၢတၢ်ပာ်ဖှိၣ်လီၤအသးခဲလၢာ် ကဘၣ်ဘျီးဘၣ်ဒါဝဲကသ့အဂီၢ်န့ၣ် ကစၢ်ဧၢ, မ့ၢ်ပတၢ်ဃ့ညါဘၣ်နၤန့ၣ်လီၤ. ဒီးအဒိၣ်အါ ကစၢ်ကဆိၣ်ဂ့ၤဘၣ်ဒံး မိၢ်ဒိၣ်ဆၣ်လါမုၢ်လါတၢ်လဲၤတၢ် ဒီးဖံတဘိ, ဒီးပှၤလၢအလဲၤတၢ်သ့ၣ်တဖၣ်အိၣ်ဝဲအါမး, ဒီးလၢအလဲၤဘၣ်ဂ့ၤဂ့ၤဘၣ်ဘၣ်အသိး, ဒီးကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့ဒၣ်လဲာ်ပၢ်ဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးတကးဒံးဘၣ်ဒီး ဆၢကတီၢ်တဆၢကတီၢ်လၢပဝဲဒၣ်သ့ၣ်တဖၣ်, ဒီးဟါဆၢကတီၢ်အံၤမ့ၢ်ဝဲဒၣ် Bible study သ့ၣ်တဖၣ်ဘၣ်ပာ်ဖှိၣ်လီၤအသး, ဒီးလၢတၢ်မၤလၤကပီၤကစၢ်အဃိသတးန့ၣ် ပစံးဘျုးဘၣ်အဝဲသ့ၣ်ဒိၣ်မး, ခါဆူညါတၢ်အိၣ်မူကပာ်ဖှိၣ်အသး ဒီးကသူၣ်ဘူၣ်သးအါထီၣ် ဒီးကရ့ဒီးကစၢ်, ဒီးမုၢ်တနံၤဒီးယွၤအဘျုးအဖှိၣ်ထူးထီၣ်ကလီၤဘၣ်ဝဲ ဒီးကပလၢၢ်ဘၣ်အါထီၣ်က့ၤဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤက့ၤပှၤယွၤအကလုၢ်ကထါသ့ၣ်တဖၣ် အိၣ်ဝဲဒၣ်အါမးလီၤ. မ့ၢ်ကပနၢ်ဟူဘၣ်လီၤ. မးကူးအဆၢဒိၣ် 5 အဆၢဖိ 1 တုၤလၢ 20, တၢ်ဝဲပမ့ၢ်တသးပ့ၤနီၣ်ဒီး ပမ့ၢ်က့ၤဖးလၢဟါဆၢကတီၢ်လၢပချုးန့ၢ်သ့ၣ်တဖၣ် ဒီးပကသ့ၣ်ညါနၢ်ပၢၢ်အါထီၣ်ဝဲဒၣ်, ဒီးဒ်ပသရၣ်ဒိၣ်ဟ့ၣ်ခီဟ့ၣ်နီၤလီၤဝဲ မ့ၢ်ကလၢပှၤပျုၢ်တဂၤအတၢ်အိၣ်မူအသိးန့ၣ်လီၤ. အဃိသတးပၢ်သးဘိစီဆှံကစၢ်ဧၢ, ပတၢ်အိၣ်မူပတၢ်လဲၤခီဖျိ ဒီးပမ့ၢ်တပာ်ဒိၣ်ကစၢ်ယွၤ ပမ့ၢ်လဲၤဖဲပသးမၤဖဲပသးန့ၣ်န့ၣ် မုၢ်တနံၤန့ၣ် ပကတၢ်ကွၢ်ဆၢၣ်မဲာ်လၢပကွၢ်ဆၢၣ်မဲာ်သ့ၣ်တဖၣ်အံၤ ပမၤနၢၤအီၤတသ့န့ၣ် ပနာ်သ့သပှၢ်ကတၢၢ်လီၤ. အဃိသတးပၢ်ဧၢ, ဒီးယွၤအပှၤဂီၢ်မုၢ်လၢသူၣ်ဘူၣ်သးကိးလၢဂၤဒဲး ကိးဆၢကိးထီၣ်ကိးနၣ်ရံၣ်လၢ ဟါဆၢကတီၢ်နၣ်ရံၣ်အံၤ ကစၢ်ကဆိၣ်ဂ့ၤအီၤ, ကစၢ်က့ၤထၢကွၢ်ထၢအီၤ, ဒီးသရၣ်ဒိၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ ကမူဝဲဒၣ်လၢပပူၤကိးလၢဂၤဒဲး, ဒီးလၢပတၢ်က့ၤလီၤတၢ်က့ၤန့ၣ် သုတမ့ၢ်လၢပဟဲကလီဒီးပက့ၤကလီတဂ့ၤ, မ့မ့ၢ်တခီ ပၢ်ယွၤသးမုၢ်စီဆှံကပုာ်ဘၢဝးထံပှၤလၢပတၢ်အိၣ်မူပူၤကသ့ဝဲဒၣ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးဒ်ဒီး တၢ်ဖံးတၢ်မၤလၢပဝဲဒၣ်သ့ၣ်တဖၣ်လၢ ဘၣ်မူဘၣ်ဒါတဂၤဘၣ်တဂၤမးလၢမၤပှဲၤအဃိ ပစံးဘျုးကစၢ်, ဒီးပစံးဘျုးစ့ၢ်ကီးဒ် ဖံနီၢ်ကစၢ်ဒၣ်ဝဲလၢအဒ့န့ၢ်ပှၤတၢ်, ဒီးပဖိမုၣ်နီၢ်ကစၢ်ဒၣ်ဝဲလၢတၢ်ကွၢ်စဲးဖီကဟၣ်သ့ၣ်တဖၣ်အဃိ ပစံးဘျုးအီၤ, မ်ယွၤကဆိၣ်ဂ့ၤအီၤထူထူတီတီ, ဒီးပုၢ်ဝဲၢ်လၢအိၣ်လၢကီၢ်ချၢသ့ၣ်တဖၣ်, ဒီးတနီၤလၢအိၣ်ဘူးဒီးပဝဲဒၣ်သ့ၣ်တဖၣ်လၢဟဲတတုၤဒီးကွၢ်ဒၣ်လၢ Zoom ပူၤသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ပှဲၤစ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤကသ့ဝဲအဂီၢ်န့ၣ် ပၢ်ဧၢ, ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးတၢ်အိၣ်ဖှိၣ်ပူၤ ပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်အိၣ်ဝဲအါမး, ဒီးပယီၤထီၣ်ကိးထီၣ်ဒုတလၢာ်ဘၣ်, တနီၤကအိၣ်လၢထံဂၤကီၢ်ဂၤကအိၣ်, ဒီးတနီၤလၢပုၢ်ဝဲၢ်သ့ၣ်တဖၣ်လၢပခိၣ်ပဃၢၤဖဲလဲၣ်ကအိၣ်စ့ၢ်ကီးဝဲဒၣ်လီၤ. ယ့ၣ်ၡူးကစၢ်ဧၢ, ပစံးဘျုးစံးဖှိၣ်အီၤဒိၣ်မး, ဒီးပှၤလၢအမၤလၤကပီၤယၤန့ၣ် ယကမၤလၤကပီၤအသိးန့ၣ်န့ၣ် ပၢ်ဧၢ, စံးဘျုးစံးဖှိၣ်ဘၣ်နၤ, ဒီးပှၤလၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်ကိးလၢဂၤဒဲး, ကစၢ်ကဆိၣ်ဂ့ၤအီၤပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့ဒၣ်လဲာ် ပၢ်ဧၢ, လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးပၢ်သးဘိစီဆှံကစၢ်ဧၢ, ပဃ့ထီၣ်ကိးထီၣ်တၢ်ဒ်န့ၣ် ပနာ်လၢကအိၣ်လီၤတဲာ်တ့ၢ်သ့ၣ်တဖၣ်ဝဲအါမး, ဒီးပနာ်လၢကစၢ်ကမၤလၢမၤပှဲၤန့ၢ်ပှၤ, ဒီးပဃ့ထီၣ်ကိးထီၣ်တၢ်အံၤ သုတမ့ၢ်ဖဲအဘၣ်ပသးဒၣ်ဝဲအသိးန့ၣ်တဂ့ၤ ပၢ်ဧၢ, မ့မ့ၢ်တခီ ကဟဲခီဖျိလၢ တၢ်ဘၣ်ကစၢ်အသးကသ့ဝဲအဂီၢ်န့ၣ် မ့ၢ်ပတၢ်ဃ့ညါဘၣ်နၤန့ၣ်လီၤ. ဒီးပၢ်ဧၢ, ပမ့ၢ်နဖိဂံၢ်စၢ်ဘါစၢ်လီၤ. လဲၤသဒၣ်ကွံာ်ပတၢ်အိၣ်မူတဂ့ၤ, ယၤဒီးနစီဆှံဆိၣ်ဂ့ၤဒီးပၢၢ်ဒီးပှဲၤပှၤကိးလၢာ်ဂၤဒဲး ထူးထူးတီၤတီၤလၢပတၢ်အိၣ်မူပူၤကသ့, မ့ၢ်ပတၢ်ဃ့ညါဘၣ်နၤန့ၣ်လီၤ. ဒီးကစၢ်ဧၢ, ပဃ့ထီၣ်ကိးထီၣ်တၢ် ဒီးဆၢကတီၢ်နၣ်ရံၣ်သ့ၣ်တဖၣ်အိၣ်လီၤတၢၢ်တ့ၢ်, ပဒိးပၢဒိးအးလီၤဘၣ်ပသးဆူကစၢ်အပူၤကိးလၢာ်ဂၤဒဲးန့ၣ်လီၤပၢ်ဧၢ. ပၢဒီးပၢပှၤ ဆိၣ်ဂ့ၤပှၤဒ်တၢ်ဘၣ်နသးဒၣ်ဝဲအသိးန့ၣ်တက့ၢ်. လၢပှၤနစၤရ့းယ့ၣ်ၡူးခရံာ်မံၤအဃိ ဃ့တၢ်သးညီလၢနၤ ယ့ၣ်ၡူးကစၢ်ပၢ်အိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ပမ့ၢ်ဂံၢ်စၢ်ဘါစၢ်, ပမ့ၢ်တလၢတပှဲၤဘၣ်ဆၣ်, ခီဖျိလၢအအဲၣ်ပှၤ, ဒီးအုၣ်က့ၤခီၣ်က့ၤပှၤ, ဒီးကတဲာ်ကတီၤန့ၢ်ပဝဲတၢ်ဘျုးတၢ်ဆိၣ်ဂ့ၤ လၢလၢလီၢ်လီၢ် လၢတနံၤဘၣ်တနံၤအသီသီသ့ၣ်တဖၣ်အံၤ, ကပၢပၢၢ်က့ၤကစၢ်ပှၤမုၣ်သ့ၣ်တဖၣ်လၢသုးဘူးသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ဃုာ်ဒီးစုတံၢ်န့ၢ်တၢ်ဖံးတၢ်မၤ, ဃုာ်ဒီးတၢ်အိၣ်ဆူၣ်အိၣ်ချ့, ကလီၤဘၣ်စ့ၢ်ကီးလၢတဟါညါအံၤ Bible Study Group ခိၣ်နၢ်သ့ၣ်တဖၣ်ဒီးပှၤမၤသကိးတၢ်ကိးဂၤဒဲး, ယွၤပှၤမုၣ်လၢအိၣ်လၢသရိာ်စိမိပူၤ Zoom meeting, Facebook live stream, ဒူၣ်ဖိထၢဖိလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးတဟါညါအံၤ, ပှၤလၢဘၣ်ဆူးဘၣ်ဆါလၢတၢ်ယဲၤဒီးလၢတၢ်ထုကဖၣ်ကိးဒ်နီၢ်ဒီး ပဝဲတဂၤဘၣ်တဂၤ လၢတၢ်လုၢ်ထီၣ်ပသး ဒီးပာ်သုးဘူးပသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. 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 တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.